Hello hello, အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီတမူတကိးသ့ၣ်. တဟါညါအံၤ တၢ်ကစီၣ်သၢဘိတဘိနီၤ, ပှၤတဟါညါတဲတၢ်ကစီၣ်သၢဘိ မ့ၢ်သးလီၤက့ၤလၢနၢ်လံအီၤနကွဲ, ဖံရံနၢ်ဖံရံလၢာ်ဒီး အဝဲ တဲန့ၢ်လိာ်သးတၢ်ကစီၣ်သၢဘိတဘိန့ၣ်နီၤ, တမ့ၢ်တၢ်ဒုးတၢ်ယၤဘၣ်, ပကတဲတ့ၢ်မးလၢတၢ်ဆီတလဲလၢအမၤသးလၢအမဲရကၤကီၢ်. ပမ့ၢ်တဲလၢတၢ်ဆီတလဲမၤသးလၢအမဲရကၤကီၢ်န့ၣ် ပှၤတနီၤတဲဝဲ တဲအမဲရကၤကီၢ်တၢ်ဂ့ၢ်လဲၤလိာ်ဘၣ်ဃူဘၣ်ဃးပှၤဘၣ်. ဘၣ်ဃးဝဲဂ့ၤတၢ်ယၤ အမဲရကၤန့ၣ် မၤတၢ်ဆီတလဲလီၤ တၢ်ဆီတလဲလၢဟီၣ်ခိၣ်ချၢဒီဖျၢၣ်. အဃိန့ၣ်ဒီး အလီၢ်မ့ၢ်အိၣ်လၢပဘၣ်တဲန့ၢ်လိာ်သး ပကသ့ၣ်ညါထွဲတရၢဒီး ပကတဲ ခီဖျိသးလၢ Trump အ policy executive လၢအမၤဝဲဒၣ်ခဲခဲအံၤန့ၣ် တၢ်အသီအိၣ် တၢ်အလီၢ်လံၤအိၣ်တမူတကိးသ့ၣ်. ဒီးဒ်သိးပတဲန့ၣ် မံမံဖုသ့ၣ်နီၣ်တပာ်သး အဝဲတနီၤနီၤဖုသံပျီၢ်ဂီၤဒီးကဲထီၣ်အသးလၢ VOA တၢ်ကစီၣ်ခဲခဲအံၤ ပတဲမးမ့ၢ်နီၤ. ဒီးအဝဲတၢ်ဆီတလဲဖးဒိၣ်ညါနီၤ, ပမ့ၢ်က့ၤကွၢ်ဝဲဒၣ်ဖဲဖဲအံၤန့ၣ် မၤသးဒ်လဲၣ် အဝဲ executive order အသီတခါ ဘၣ်မနုၤဃိလဲၣ် ခဲခဲန့ၣ် ကယဲၢ်မ့ၢ်ဝဲၤကျိၤဝဲၤဒ့ လၢမနုၤဧါ လၢမတၤလၢကီၢ်ပူၤကီၢ်ချၢခဲလၢာ်ခဲဆ့လၢအမဲရကၤဟ့ၣ်တၢ်မၤစၢၤန့ၣ် အဝဲသ့ၣ်ဂုာ်ကျဲးစၢးဒီတဲာ်ဒီတဲာ်လီၤစှၤဝဲန့ၣ် ဒီဒူၣ်ဒီထၢလံ. ဒီးဒ်သိးပတဲန့ၣ် တနီၤနီၤန့ၣ် ထဲဒၣ်လၢကစၢ်ကီၢ်ပူၤတၢ်မၤစၢၤလီၤ, မ့ၢ်ပှၤသးပှၢ်က့ဧါ မ့ၢ် Medicare မ့ၢ်မတၤဒုဧါ တၢ်ကူၣ်ဘၣ်ကူၣ်သ့အဒီဒူၣ်ဒီထၢလီၤ. တၢ်အမ့ၢ်ဘၣ်ဃးဝဲဒၣ်ထဲအမဲရကၤကီၢ်ပူၤန့ၣ် ယတဟဲတဲဘၣ်, ဒီးယတစ့ၢ်ဝင်စားစ့ၢ်ကီးဘၣ်. မ့ၢ်တဲလၢအဒီတဲာ်ဝဲလံဒီး မ့ၢ်ဘၣ်ဃုာ်ဝဲဒၣ်ဒီးလၢတၢ်ချၢ ဒီးပှၤထံဂုၤကီၢ်ဂၤလၢဒီး ပဘၣ်သ့ၣ်ညါဘၣ်မနုၤဒီး ပကဲပှၤချၢမ့ၢ်နီၤ, ယတအိၣ်လၢအမဲရကၤဘၣ်မ့ၢ် အဃိသတးန့ၣ်ဒီး အဝဲ ဘၣ်သ့ၣ်သ့ၣ်ပှၤတနီၤနီၤဒီး ကတစ့ၢ်ဝင်စားဝဲဘၣ်မ့ၢ်လၢတၢ်ဂ့ၢ်သ့ၣ်တဖၣ်အံၤ, ဒီး ကမူၤဘၣ်ဖၢလီၤ ကအိၣ်ဝဲဒၣ်အိၣ်တနီၤန့ၣ်လၢအိၣ်လၢ အမဲရကၤကီၢ်တနီၤနီၤမ့ၢ် တမ့ၢ်ကိးဂၤဒဲးဘၣ်. ဒီးဖဲဖဲအံၤန့ၣ် ပထံၣ်ဘၣ်ဝဲဒၣ်လၢ VOA တၢ်ကစီၣ်မ့ၢ်နီၤ, ဖဲမ့ၢ်ကအု လၢယဂဲၤထီၣ်မူအကအု ယကွၢ်တၢ်ကစီၣ်န့ၣ် ယဟးဃု ကိးဘျီဒဲးန့ၣ် ကိးမုၢ်နံၤဒဲးန့ၣ် ယကနၣ်လီၤ VOA တၢ်ကစီၣ် တၢ်နးယကနၣ်လၢယိၤမ့ၢ်နီၤ, ယတကနၣ်ကလီၤဝါဘၣ်, အကအိၣ်ဒီးယိၤ ကအိၣ်ဒီးပယီၤ ကအိၣ်ဒီးကလီၤ အိၣ်ဒီး တၢ်ကျိာ်ဒီဒူၣ်ဒီထၢလီၤ တၢ်လၢ VOA န့ၣ်မ့ၢ်နီၤ, ကအိၣ်ကျိာ်ဘျုးမံၤညါ, ဒီးအဝဲၤကျိၤဝဲၤဒ့အိၣ်ဝဲဒၣ်အါမး စ့ဒုဒီးဟဲဝဲဒၣ်လၢတၢ်မၤစၢၤလၢအမဲရကၤ, ဒီးအမဲရကၤဟီဒုဒီး တဲဝဲဒၣ်လၢ စ့သ့ၣ်တဖၣ်န့ၣ် ဟဲဝဲဒၣ်လၢပှၤကမျၢၢ်ဖိတၢ်ခိတၢ်သွဲ, အဃိသတးန့ၣ် Donald Trump တဲဝဲဒၣ်လၢ စ့သ့ၣ်တဖၣ်လၢဟဲဝဲဒၣ်လၢ ပှၤကမျၢၢ်ဖိတၢ်ခိတၢ်သွဲန့ၣ် တကြၢးလဲၤသူလဲၤဂီၤလၢ ပကတဲတမံၤလၢ network အဝဲတၢ်ကရၢကရိလၢ တၢ်ကစီၣ်သန့လၢ အဒ်အံၤသ့ၣ်တဖၣ်အံၤအဂီၢ်ဘၣ်. အဝဲအံၤတမူတကိးသ့ၣ် လီၤဆီက့ၤ ဒီးအလီၤပျံၤစ့ၢ်ကီး, ဘၣ်မနုၤအဃိလဲၣ် တၢ်လၢ VOA တၢ်ကစီၣ်န့ၣ် အါတက့ၢ်ကဲဝဲဒၣ်တၢ်ကစီၣ်လၢပှၤနာ်န့ၢ်အီၤလီၤ. အဝဲ very professional လီၤ. တ့ထီၣ်အသးအိၣ်လံဝဲဒၣ်လၢ 1942, 1942 န့ၣ် တၢ်ဒုး ဟီၣ်ခိၣ်တၢ်ဒုးခံဘျီဘျီမး တဝံၤဒံးဘၣ်မ့ၢ်နီၤ. အဃိသတးန့ၣ်ဒီး ဖးယံာ်လံဒီး 70 အိၣ်ပှဲၤန့ၣ်လီၤ. အအိၣ်ဝဲဒၣ်နံၣ်လၢ 1942 တုၤက့ၤအိၣ် 75 နံၣ်ဧါ 85 နံၣ်ဧါ something ဖဲန့ၣ်မ့ၢ်နီၤ. ဒီးတ့ထီၣ်ဝဲအခီၣ်ထံးခါန့ၣ်န့ၣ် ဘၣ်တၢ် February 1 သီ ယတၢ်တဘ့ၣ် ယကမၤလဲၢ်တၢ်က့ၤ ယန့ၣ် ယကွၢ်မးတဖျါဘၣ် အဝဲ အံၤနီၤ ကွၢ်ဖဲ အ director အီၤဒ်န့ၣ် တၢ်ဂၤမ့ၢ်နီၤ Michael Abramowitz ဒီးအ headquarter န့ၣ် အိၣ်ဝဲဒၣ်လၢ Washington DC လီၤတံၢ်လံ မ့ၢ်အိၣ်ဖဲန့ၣ်န့ၣ် တၢ်မၤစၢၤန့ၣ် ဟဲဝဲဒၣ်လၢ United States လီၤ. ဒီးဘၣ်တၢ်ထံၣ်န့ၢ်အီၤလၢ February 1 သီ 1942 တၢ်တ့ထီၣ်လၢ New York ဖဲန့ၣ်မ့ၢ်နီၤ. ဒီး budget ဒုးလၢာ်ဝဲဒၣ်ထဲထဲအံၤ တနံၣ်တနံၣ်န့ၣ် သူဝဲဒၣ်က့န့ၣ် ဒီး staff ဒုးန့ၣ် အိၣ်ဝဲဒၣ်လၢဖဲ 2021 န့ၣ် staff အိၣ်ဝဲဒၣ် 961 ဘၣ်ဆၣ်သနာ်က့ခဲန့ၣ် staff န့ၣ် အိၣ်ဝဲဒၣ် 1000 ဘျဲၣ်မ့ၢ်နီၤ. 1000 ဘျဲၣ်န့ၣ် အဝဲဒၣ်တတူၢ်ကလာ်န့ၣ် ကိးမုၢ်နံၤကိးမုၢ်နံၤ လဲၤတဲတၢ်ကစီၣ်ဒ်သိးယၤဆ့ၣ်နီၤတဲတၢ်ကစီၣ်ယဲနီၤ အဝဲ မုၢ်ဝါထီၣ်တထံၣ်န့ၢ်ဘၣ် email ဖဲ မၤရှး 16 သီဂီၤခီထံၣ်န့ၣ် အဝဲန့ၢ်ဘၣ် email ယၤ န့ၢ်ဘၣ် email ပှၤမၤတၢ်ဖိတရၢန့ၣ် အန့ၣ်ဘျီဒီးမ့ၢ်ဘၣ်မၤကလီ မ့ၢ်ဘၣ်လဲၤတဲတၢ်ကစီၣ် မ့ၢ်ဘၣ်လဲၤမၤ podcast မ့ၢ်တဘၣ်မၤလၢၤဘၣ် မ့ၢ်ဘၣ်အိးထီၣ်က့ၤတၢ်သးဝံၣ်ဟီလၢ channel နာ်က့နမ့ၢ်လဲၤကွၢ်ဝဲဒၣ် VOA အ channel န့ၣ် အအိၣ်ဒံးမ့ၢ်နီၤ အအိၣ်ဒံးဘၣ်ဆၣ်သနာ်က့တၢ်ကစီၣ်လၢအသီတဟဲလၢၤဘၣ်. ခီဖျိသးလၢတၢ်ဂ့ၢ်န့ၣ် Donald Trump တစဲးဝဲဒၣ်ဘၣ် တစဲးဝဲဒၣ် VOA တၢ်ကစီၣ်လၢအဝဲကဲကီၢ်ခိၣ်လၢမဲာ်ညါတထၢလံ တမ့ၢ်ခဲခဲဘၣ်နီၤ. ဒီးသနာ်က့ဒီးတဝီညါဒီးမၤမူနီၢ်ကလီၤ. တချုးလၢအဝဲတၢ်ကဲထီၣ်သးစ့ဘၣ်န့ၣ် ပသ့ၣ်ညါဝဲဒၣ်လၢ အဝဲ Donald Trump န့ၣ် အိၣ်ဝဲဒၣ်တၢ်စိတၢ်ကမီၤလၢလၢပှဲၤပှဲၤလၢကမၤမနုၤကမၤမတၤ ဘျီဝဲဟံးတၢ်စိတၢ်ကမီၤအါတလၢ အဝဲဟံးတၢ်စိတၢ်ကမီၤအါတလၢ အဖီခိၣ်န့ၣ်ဒီး တၢ်ကရၢကရိဖဲလဲၣ် တၢ်ကစီၣ်သန့ဖဲလဲၣ် မတဂၤလဲၣ်လဲၣ် နဘၣ်စံးပတြၢၤအီၤလီၤ နဘၣ် praise အီၤလီၤ. အဝဲမ့ၢ်လံတၢ်နာ်က့န့ၣ် နဘၣ်တဲအီၤလၢတလံၣ်ဘၣ်လီၤ. နမ့ၢ်ဒ်သိးတၢ်ကစီၣ်သန့သ့ၣ်တဖၣ်လၢအဝဲမ့ၢ်တဲဝဲတၢ်ပျီပျီရှဲရှဲ ဒီးတပာ်ဘံၣ်တပာ်ဘၢတၢ်နီတမံၤဘၣ်ဃးဝဲဒၣ်လၢ တ praise ဝဲဒၣ် တစံးပတြၢၤဝဲဒၣ် Donald Trump ဘၣ်န့ၣ် ကဘျါလီၤ. အအံၤန့ၣ် စးထီၣ်အသးလၢ VOA ဒ်လီၤနီၤ. New York Times ကဟဲဒံးတဘျုးခါဒံး အဝဲတၢ်ကစီၣ်သန့လၢ Trump တစဲးဘၣ်မ့ၢ်နီၤ. ဒီး အါတက့ၢ် Trump န့ၣ် တၢ်ကစီၣ်သန့လၢအဝဲတစဲးသ့ၣ်တဖၣ် အဝဲတဲဝဲဒၣ်တၢ်ကစီၣ်လၢအတ့ဝဲဒၣ်လၢ fake news ဒီးတၢ်လၢ VOA န့ၣ် အတတဲ fake news ဘၣ်မ့ၢ်နီၤ. ဘၣ်မနုၤလဲၣ် နကွၢ်လၢအတ့ထီၣ်သးန့ၣ် ဖးယံာ်လံစ့ၢ်ကီး ဒီးတၢ်လၢ VOA တၢ်ကစီၣ်န့ၣ် အါတက့ၢ်လၢ အဝဲဒၣ် very professional လီၤ. အဝဲတ take any side ဘၣ် ဒီးအဝဲဆၢထၢၣ်ဝဲဒၣ်ဒူဒူတဲာ်တဲာ်လၢတၢ်ဘၣ်တဘၣ် တၢ်မ့ၢ်တဘၣ်တဘၣ်ဘၣ် တၢ်ကဲထီၣ်သးဖဲန့ၣ်ဖဲန့ၣ်လီၤမ့ၢ်နီၤ. အတဒ်သိးဝဲဒၣ် Fox News ဘၣ် Fox News န့ၣ် နဘၣ် praise ဝဲဒၣ် Donald Trump ဂၤန့ၣ် လဲၤလီၤတၢ်ခဲလၢာ်လီၤ ဘၣ်ဟးတဲတဲသီပှၤညါလဲၤလိၤလီၤ. အဝဲတၢ်ကစီၣ်တနီၤနီၤန့ၣ် အမၤသးကဲန့ၣ်မ့ၢ်နီၤ အတမ့ၢ်တၢ် Fox News ဘၣ်. သနာ်က့ဒီး မ့ၢ်ဒ်သိးလၢကလဲၤမၤဖျါထီၣ်ဝဲဒၣ် Donald Trump အခံ ဒီးအဝဲ မ့ၢ်တဲဝဲ မ့ၢ် ကဲလၢပဲာ်ထံနီၤဖးဝဲ Donald Trump န့ၣ် ဆူမဲာ်ညါန့ၣ် ကဘၣ်ကတဲာ်ကတီၤသးအိၣ်ဝဲဒၣ်တဘျုး channel ဒံးနီၤ. ပှၤသ့ၣ်သ့ၣ်ကပာ်ဒီးယၤသ့ၣ်ညါဘၣ်. နာ်က့ Donald Trump န့ၣ် နၢ်ပၢၢ်ပှၤညီဘၣ်. သနာ်က့ ပမ့ၢ်လဲၤကျိးထံန့ၣ် တၢ်တဂၤအံၤအီၤတဲနၤက့က့န့ၣ် ဒုးသ့ၣ်ညါဘၣ်. တခီဒီး မ့ၢ်ပံတံၢ်က့ၤ channel ဒီး ပံတံၢ်ဒီးတ့ထီၣ်လၢသီနီၤ. တ့ထီၣ်သီလၢဘၣ်ဟးလူၤဃုလၢသးပှၢ်တဃဲးမး အဝဲဒ်လဲၣ်ဒ်လဲၣ်ဟီဒုဒီး အဝဲ VOA န့ၣ် ဘျးလံနီၤ. ဒ်သိးပတဲန့ၣ် executive order လီၤဝဲဒၣ်တထံၣ်ဃီလၢ တၢ်တပာ်သူၣ်ပာ်သးဘၣ်နီၤ. တၢ်လၢတၢ်ဖံးတၢ်မၤဒ်အံၤသ့ၣ်တဖၣ် တၢ်ဖံးတၢ်မၤဖးဒိၣ်ညါ အဒိ ပတဲအဒိ နမ့ၢ်ဟ့ၣ်ဝဲဒၣ် notice နီၤ တလါခံလါ တနွံဂၤခံနွံဂၤ something ဒီး ပှၤကတဲာ်ကတီၤသးကချုးဒံးမ့ၢ်နီၤ. အဝဲန့ၣ် without notice လီၤ. အဃိန့ၣ် တဘျီတခီၣ်လၢပှၤလၢအမၤတၢ်ဖံးတၢ်မၤလၢ ဟီၣ်ခိၣ်ဒီတဖျၢၣ် global news တၢ်ကစီၣ်ကဲကဲန့ၣ် အအိၣ်ဝဲဒၣ်ဒီး အ team သ့ၣ်ဒီဒူၣ်ဒီထၢနီၤ ပှၤဘၣ်မူဘၣ်ဒါ ပတုၤလၢအခိၣ် ဘျးဘျီဃီလၢအခိၣ်တဂၤန့ၣ် မ့ၢ်အခံလၢအပျဲၢ်ဖိဒီး အဒ့တြၢ်န့ၣ် ပတလိၣ်တဲလၢၤလၢအဂ့ၢ်လၢၤဘၣ်. အဖီခိၣ်န့ၣ်နီၤ without notice အဃိန့ၣ်ဒီး ဘၣ်ဒိဖးဆါညါ ဒီးအဝဲမ့ၢ်တဲဆိဒီးကတဲာ်ကတီၤသးချုးဒံး မ့ၢ်တဲဆိဒၣ်လဲာ်န့ၣ် မ့ၢ်တၢ်လၢအလီၤဘၣ်ယိၣ်လၢတၢ်ဆီတလဲဒ်အံၤလၢ နကထံၣ်ဘၣ်ဝဲဒၣ်ပှၤတဂၤလၢအအိၣ်ဒီးတၢ်စိတၢ်ကမီၤလၢ ဖဲလၢအအဲၣ်ဒိးမၤတၢ်မနုၤလဲၣ်န့ၣ် အမၤဝဲဒၣ်သ့ခဲလၢာ်လၢ တစဲးကးတီၢ်ပူၤ တမံးနံးတီၢ်ပူၤလၢနမံဖုသံနီၣ်ဒီးနတနီၣ်နသး တၢ်ကဲထီၣ်သးနသတူၢ်ကလာ် လၢ နတပာ်သူၣ်ပာ်သးဘၣ်ဒ်သိးလၢဟ့ၣ်တၢ်ဒိ VOA တၢ်ကစီၣ်ခဲခဲအံၤန့ၣ်လီၤ. ဒီးအိၣ်ဒံး ဒ်သိးပတဲအိၣ်ဒံးဒီဒူၣ်တမံၤနီၤ ဒီးခဲခဲအံၤန့ၣ် အဝဲ လၢတၢ်ဂ့ၢ်ကဲကဲအဃိန့ၣ်ဒီး ထံဖိကီၢ်ဖိတနီၤနီၤ မ့ၢ်ဂ့ၤ လၢတၢ်မၤအသးလၢကီၢ်အမဲရကၤခဲခဲမ့ၢ်နီၤ တနီၤနီၤနီတမ့ၢ်ကိးဂၤဘၣ် မ့ၢ်ဘၣ်တနီၤနီၤအတၢ်မုာ်ဝဲဘၣ်ဖၢလီၤ. ဘၣ်မနုၤတဲ သးကီၢ်ခိၣ်အကနၤ သးကီၢ်ခိၣ်အထံဆး အတၢ်မုာ်ဝဲဘၣ်ဖၢလီၤ. ဘၣ်ဆၣ်သနာ်က့ဒီး လၢတၢ်အိၣ်သးဒ်ဖီခိၣ်ဒီး ပမ့ၢ်က့ၤကွၢ်က့ၤဝဲဒၣ်လၢတၢ်ဟူးတၢ်ဂဲၤခဲခဲအံၤန့ၣ် လၢတၢ်မၤသးသ့ၣ်တဖၣ်န့ၣ် အတလီၤဂာ် democracy အါလၢၤဘၣ်. အဃိဒီး VOA ပှၤမၤတၢ်ကစီၣ်ဖိတနီၤနီၤလၢ ပှၤသံကွၢ်အီၤ ပှၤသံကွၢ်အီၤဒီး တနီၤနီၤန့ၣ် အဝဲစံးဆၢဝဲဘၣ် တနီၤနီၤန့ၣ် အစံးဆၢတၢ်မၤတဘၣ်လၢၤဘၣ် မ့ၢ်မနုၤမတၤ အ reason မတၤလဲၤတကျၢကျၢလၢၤ ဘၣ်ဆၣ်သနာ်က့ Trump အဝဲန့ၣ် အဝဲ order လီၤဝဲကဲကဲဖီခိၣ်န့ၣ်ဒီး အ reason တအိၣ်တၢ်နီတမံၤဘၣ်. ဘၣ်ဆၣ်န့ၣ် automatic နဘၣ်သ့ၣ်ညါလီၤ Trump န့ၣ် အတစဲးဝဲဒၣ် VOA တၢ်ကစီၣ်ဘၣ်. VOA တၢ်ကစီၣ်န့ၣ် အါတက့ၢ်အဝဲဆၢထၢၣ်ဒီးကတိၤဝဲဒၣ်လၢဒီသဒၢဝဲဒၣ် democracy အဝဲဒၣ်အသနူ အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးဒီသဒၢဝဲဒၣ် တၢ်ကစီၣ်လၢဟဲဝဲဒၣ်လၢ ဒုၣ်ဒါအိၣ်ဒ်သိးလၢ ပကတဲလၢ democracy ဒုၣ်ဒါထံကီၢ်ဟဲလၢ Iran ဟဲလၢတရူး ဟဲလၢမတၤမတၤ သ့ၣ်တဖၣ်လၢ fake news အ promote အသးသ့ၣ်တဖၣ်န့ၣ် အဝဲသ့ၣ်ဂုာ်ကျဲးစၢးကတိၤ ဒီသဒၢဝဲဒၣ်မ့ၢ်နီၤ ဒီသဒၢဒုၣ်ဒါတမ့ၢ်ဘၣ် ဒီသဒၢဝဲဒၣ် democracy အဃိတၢ်လၢတၢ်ကစီၣ်န့ၣ် နကနၣ်အီၤန့ၣ် အဝဲဒၣ် ဒ်သိးယတဲန့ၣ် နကနၣ်အီၤန့ၣ် နမ့ၢ်ကနၣ်တခါန့ၣ် အဝဲ နဘၣ် တၢ်ဆၢကတီၢ်မ့ၢ်အိၣ်န့ၣ် နဘၣ်ကနၣ်ဝဲဒၣ်တဘျုးခါ အဝဲ ဘၣ်မနုၤအဃိလဲၣ် တၢ်ကစီၣ်တနီၤနီၤန့ၣ် အက brainwash ပှၤကညီ ဒ်သိး Fox News န့ၣ် သမူသကိးသ့ၣ် အ brainwash ပှၤကညီသပှၢ်ကတၢၢ်လီၤလၢကီၢ်အမဲရကၤန့ၣ် သနာ်က့ပှၤကညီတနီၤနီၤ အစဲးဝဲဒၣ်လီၤမ့ၢ်နီၤ အစဲးဝဲဒၣ်အဃိဒီး အကနၣ်ဝဲသ့လီၤ တဘၣ်နီတမံၤဘၣ် because we are not the same page မ့ၢ်နီၤ ပတမ့ၢ်ဝဲဒၣ်ပှၤလၢအအိၣ်ဝဲဒၣ်လၢလံာ်ကဘျံးပၤတဘ့ၣ်ဃီဘၣ် ပတၢ်ထံၣ်ပတၢ်ဆိကမိၣ်ဒ်သိးဘၣ် တၢ်ခွဲးတၢ်ယာ်အိၣ်လီၤ အဝဲ ဒ်သိးလၢ VOA န့ၣ် အဝဲတပိၢ်စၢ်တမ့ၢ်ကဲန့ၣ်ဘၣ် ဒ်သိးပတဲမ့ၢ်နီၤ anyway ခဲခဲန့ၣ် Trump န့ၣ် တတူၢ်ကလာ်န့ၣ် အဝဲဒၣ်မၢဝဲဒၣ် ပံာ်တံၢ်ဝဲဒၣ်နတၢ်ကစီၣ်န့ၣ်လီၤ. ဒီးပံာ်တံၢ်လံန့ၣ် မ့ၢ်ကဘၣ်ဟဲက့ၤကဒါဆံးအံၤလီၤ မ့ၢ်ကဘၣ်ဟဲက့ၤမၤတၢ်ဆံးအံၤလီၤ တအိၣ်စ့ၢ်ကီးဘၣ်. ခီဖျိသးလၢတချုးလၢတၢ်ကဲထီၣ်သးကဲအံၤဘၣ်န့ၣ် အဝဲဆီတလဲဆိဝဲဒၣ်အခိၣ်မ့ၢ်နီၤ ဘၣ်မနုၤလဲၣ် ခီဖျိအဝဲ Trump န့ၣ် အိၣ်ဒီးတၢ်စိတၢ်ကမီၤအဃိသတးန့ၣ်လီၤ. အကမၤမနုၤလဲၣ် အကလဲၤပာ်လီၤပှၤတဂၤအံၤတၢ်လီၢ်ဖဲလဲၣ် ပှၤလၢအစဲးတဂၤအံၤန့ၣ် ကပာ်လီၤဖဲအံၤ ပှၤလၢတစဲးန့ၣ် ထုးထီၣ်ကွံာ်ထူဖျိးဝံၤ အမၤဝဲခဲခဲဒီး အမၤဝဲဒၣ်လၢတၢ်ခံလါသၢတီၤ ပထံၣ်တၢ်ဒီဒူၣ်ဒီထၢလံ တၢ်လၢမ့ၢ်ဘၣ်သးန့ၣ် အမၤဝဲဒၣ်လီၤ တၢ်လၢမ့ၢ်တဘၣ်သးဘၣ်န့ၣ် အမၤဖျိးဝဲဒၣ်လီၤ. ဒီးတၢ်အိၣ်သးဒ်အံၤသ့ၣ်တဖၣ်န့ၣ် အတမ့ၢ်ဝဲဒၣ် democracy အလၢပှဲၤလၢၤဘၣ်မ့ၢ်နီၤ. democracy အလၢပှဲၤလၢၤ ထံဖိကီၢ်ဖိတနီၤတူၢ်ဘၣ် တုၤလၢပှၤမၤတၢ်ဖိသ့ၣ်တဖၣ်လၢ အဟးထီၣ်ကွံာ်ဝဲဒၣ်တဘျီတခီၣ်လၢ တၢ်ဟီဟးထီၣ်ကွံာ်ဝဲလၢ without notice နီၤ. ဘၣ်မနုၤအဃိဒီး ညီနုၢ်န့ၣ် မ့မ့ၢ်လၢ democracy အတၢ်ဖံးတၢ်မၤန့ၣ် တၢ်ကရၢကရိတခါလၢ နမ့ၢ်ဆိကမိၣ်လၢပှၤဂၤဒုးမၤတၢ်တဘၣ်ဘၣ်န့ၣ် အဆိကတၢၢ်န့ၣ် investigate မ့ၢ်နီၤ investigate ထံၣ်သးဒီးခိၣ်ဒီးနၢ် နတၢ်မၤန့ၣ် လဲၤတုၤဖဲလဲၣ် မ့ၢ်အကဲဘျုးဂီၢ်ဆံးအါလဲၣ် တကဲဘျုးဂီၢ်ဆံးအါလဲၣ် မနုၤမတၤဝံၤမးဒီး မ့ၢ်တဂ့ၤဘၣ်ဒီးပှဲၤဂ့ၤတဂ့ၤ အတၢ်မ့ၢ်ဘၣ်တၢ်ခံသၢလၢတၢ်တဲသကိးတအိၣ်န့ၣ် နအိၣ်နီတမံၤဘၣ်ဒီး ဟီကံၣ်ထီၣ်က့ၤဃီဒီး ပှၤမၤတၢ်ဖိတကထိဘျဲၣ်လၢ အခဲခဲန့ၣ် ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီး VOA န့ၣ် အိၣ်စ့ၢ်ကီးဝဲဒၣ်လၢ တၢ်ကစီၣ်သန့လၢကီၢ် VOA America မတၤ Africa အိၣ်ဒီဒူၣ်ထၢမးနီၤ ဒ်သိးပတဲန့ၣ်လၢကီၢ်ဂၤန့ၣ် ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီးကမူထီၣ်ဒၣ်အံၤဆံးလဲၣ်သ့ၣ်ညါဘၣ် ဒ်သိးပတဲန့ၣ် မ့ၢ်ကဘၣ်လဲၤလၢအတၢ်မၤ နလဲၤပှၤတဟ့ၣ်နၤစ့ ပှၤတဟ့ၣ်နၤစ့လီၤ ခဲပစ့တနံၣ်လၢၤနီတပူၤ တုၤလၢပှၤမ့ၢ်မၢန shut down လံဘျီန့ၣ် တၢ်မၤစၢၤတဟဲလၢၤဘၣ် တအိၣ်လၢၤဘၣ်. အဃိသတးန့ၣ်ဒီး အဝဲကဲထီၣ်ဝဲဒၣ် တၢ်ကီတၢ်ခဲလၢဟးဖီၣ်တၢ်တဘၣ်တလဲၤတၢ်တဘၣ်ဘၣ်မးနီၤ ဒ်သိးပတဲန့ၣ် မ့မ့ၢ်တၢ်တမံၤမံၤဒီး ဟ့ၣ်အီၤ notice ဒီး ဘၣ်မနုၤအဃိလဲၣ် တၢ်လၢ Trump န့ၣ် အဝဲ တၢ်တဲဆိတအိၣ်ဘၣ် တၢ်တဲဆိမ့ၢ်ဟဲအိၣ်တဘျီန့ၣ် ပှၤကဃ့နၤ ပှၤကမနုၤ အဝဲတစဲးဒၣ်ယဲဘၣ် အဝဲန့ၣ် တဲခံသဲယတဲယဲန့ၣ် မၤကဲန့ၣ်ဝံၤလီၤ. အဃိန့ၣ် ယတၢ်စိတၢ်ကမီၤအိၣ်န့ၣ် သးကမၤယဲလဲၣ် နမၤတသ့နီတမံၤဘၣ် ဒီး VOA တၢ်ကစီၣ်န့ၣ် ဟဲဝဲဒၣ်လၢ အဝဲ agency ဖးဒိၣ်တခါလၢပကိးဝဲဒၣ် US Agency for Global Media မ့ၢ်နီၤ ယကမၤဒိၣ်ထီၣ်စဲးဖိ လၢ America US Agency for Global Media န့ၣ် အိၣ်ဝဲဒၣ် တၢ်တခါအံၤနီၤ ဘၣ်ဒီးအခီၣ်ဒ့ကဟဲလီၤဝဲဒၣ်ဒ်သိးလၢ တၢ်ကစီၣ်သန့ဖးဒိၣ်န့ၣ် ကအိၣ်ဝဲဒၣ်ခံခါလၢအမ့ၢ်ဝဲဒၣ် VOA နီၤ Voice of America ဒီး Office of Cuba Broadcasting လၢ Cuba တၢ်ကစီၣ် broadcasting အိၣ်တခါက့ၤ အဃိန့ၣ် VOA လဲၤလံတယံာ်ဘၣ်န့ၣ် တၢ်တခါနာ်က့န့ၣ် အဝဲဒၣ် Donald Trump တဲဝဲဒၣ် check your email နီၤ အဝဲဒၣ်တဲစ့ၢ်ကီးဝဲဒၣ် Office of Cuba Broadcasting တခါအံၤန့ၣ် check your email တလိၣ်ဟဲလၢရူလၢၤဘၣ်. ဘၣ်မနုၤအဃိလဲၣ် ခဲခဲန့ၣ် အတီၣ်ထီၣ်က့ၤဝဲဒၣ်အခိၣ်လၢအဂၤတဂၤလံ ဒီးအတီၣ်ထီၣ်ဝဲဒၣ်အခိၣ်လၢ တၢ်ဟဲမၤန့ၣ် US Agency for Global Media န့ၣ် အခိၣ်လၢအတဂၤ ဘၣ်ဒီးအခိၣ်တဂၤန့ၣ် ဟ့ၣ်လီၤတၢ်ကလုၢ်ဆူပှၤရၢန့ၣ်ဘၣ် နတဘၣ်ဟဲမၤတၢ်လၢၤဘၣ်. ခီဖျိသးလၢအဝဲဒၣ် US Agency အခိၣ်လၢအဂၤတဂၤ အသီတဂၤအံၤန့ၣ် တၢ်ကလုၢ်အီၤဒ်န့ၣ် တဲလီၤဝဲဒၣ်လံ အဝဲဒၣ် the greatest president of Trump တဲလီၤဝဲဒၣ်လၢသုဘၣ်ဟးထီၣ် သုဘၣ်ဟဲမၤတၢ်လၢၤဘၣ် ဟဲလၢ office တန့ၢ်လၢၤဘၣ်. ဒီးလၢအဖီလာ်န့ၣ် ဟဲလီၤဝဲဒၣ်ဒ်အဒ့အတြၢ်ဒံးမ့ၢ်နီၤ ဒီးလၢအဒ့ဖိလၢဟ့ၣ်ဝဲတၢ်မၤစၢၤဆူ ထံၣ်ဘၣ်ဝဲဒၣ်တၢ်ကစီၣ်ဖဲမ့ၢ်နီၤ Middle East နီၤ အဝဲ Middle East တၢ်ကစီၣ်ဖဲတခါ Middle East Broadcasting ဖဲတခါ ဒီးအဝဲဒၣ် Open Technology Fund တခါ ဝဲ Radio Europe, Radio Liberty, Radio Free Asia တၢ်တကျါအံၤ ယဆိကမိၣ်သးလၢ မ့မ့ၢ် Radio Free Asia တၢ်တရၢဒီးယတကနၣ်ဘၣ် ယတသ့ၣ်ညါဘၣ်မ့ၢ်နီၤ Radio Free Asia န့ၣ် အါတက့ၢ်ပှၤကနၣ်ဝဲဒၣ်လၢပှၤအိၣ်လၢ Asia တခီပၤန့ၣ် ပှၤလၢကနၣ်ဝဲတကျါန့ၣ်ဒီး ယတသ့ၣ်ညါ မ့ၢ်သုတၢ်ကစီၣ်ဟဲလၢအသီအိၣ်ဒီးတအိၣ်ဘၣ် ယတသ့ၣ်ညါ အဝဲသ့ၣ်တဖၣ်န့ၣ်က့ ပမ့ၢ်တဲဒ်သိးလၢအခိၣ်မ့ၢ်ဘျးလံဘျီဒ်န့ၣ် မ့ၢ်အဖိတရၢအံၤန့ၣ် တလိၣ်ဘၣ်တဲလၢၤဘၣ်. အဃိန့ၣ်ဒီး ခီဖျိသးလၢစ့သ့ၣ်တဖၣ်န့ၣ် ဟဲဝဲဒၣ်လၢအမဲရကၤတၢ်မၤစၢၤ ယတဟ့ၣ်နၤလၢၤဘၣ်ဒီးနလဲၤတသ့လၢၤစ့ၢ်ကီးဘၣ်. ဒီးပှၤမၤတၢ်ဖိန့ၣ် ကအိၣ်ဒီးမ့ၢ်ပှၤ camera မ့ၢ်ပှၤမၤတၢ်ကစီၣ်လိၣ်မံၤမံၤလီၤ ဒ်သိး နဆ့ၣ်နီၤတဲတၢ်ကစီၣ်ဒီး နကလိၣ် camera ခဲလၢာ်ခဲဆ့ထံ ပှၤလၢကတဲာ်ကတီၤန့ၢ်နတၢ်ကစီၣ် ပှၤလၢကတဲာ်ကတီၤန့ၢ်နတၢ်ဂီၤမူ ပှၤလၢကတဲာ်ကတီၤန့ၢ်နတၢ်သူၣ်ဝံၣ်သးဆၢ ကအိၣ်မံၤမံၤ ဒီးလၢအကျါန့ၣ် ကအိၣ်ဝဲဒၣ်ဒီး staff လၢအမၤတၢ်လၢ salary အိၣ် တနီၤနီၤန့ၣ် ကမၤတၢ်လၢ contract မ့ၢ်နီၤ တၢ်ကစီၣ်ပှၤမၤ journalist တနီၤနီၤ ကမၤတၢ်ကစီၣ်န့ၣ် လၢ contract လီၤ. ဟံး contract ပှဲၤလါပှဲၤလါဃုန့ၢ် VOA တၢ်ကစီၣ် ကန့ၣ်သ့ၣ်တဖၣ်ဘျးလၢကၠီလံအဃိန့ၣ် ခဲခဲန့ၣ် အဝဲကဲထီၣ်သးဒီးမ့ၢ်ဝဲဒၣ်တၢ်ဆီတလဲဖးဒိၣ်တခါညါ အတၢ်ကစီၣ်သန့ဒ်သိးလၢ VOA ဖးဒိၣ်လၢအမဲရကၤန့ၣ် သတူၢ်ကလာ်န့ၣ် အနီၢ်ကီၢ်န့ၣ် လၢအပူၤကွံာ် လၢမဟါတလါလံ ယနၢ်ဟူလၢ တၢ်ကစီၣ်တဲဘၣ်ယၤကယီကယီလၢအဝဲဒၣ် Trump န့ၣ် ကဖျိးဝဲ ဒီးဒ်သိးပတဲန့ၣ် ပဂဲၤထီၣ်တနံၤညါအံၤဒီး လၢတၢ်တပာ်သူၣ်ပာ်သးတပနၢ်ညီ ဖျိးညီဝဲသပှၢ်ကတၢၢ်ဒီး အကဲထီၣ်သးသပှၢ်ကတၢၢ် အနီၢ်ကီၢ်န့ၣ်လီၤ. အဝဲအံၤတမူတကိးသ့ၣ်နီၤ ကဟဲဒံးဝဲဒၣ် ဒီဒူၣ်ဒီထၢဒံးလၢပှၤမၤတၢ်ကစီၣ်သန့လၢ ဒီး Donald Trump ကွၢ်နၤမ့ၢ်တဘၣ်မဲာ်ဒ်နကဖျိး ခဲမုၢ်ဆ့ၣ်ခဲမုၢ်ဟါဒီး ပာ်ပလီၢ်သးမ့ၢ်နီၤ တၢ်ကစီၣ် channel ဖဲလဲၣ်ခဲ channel ဖဲလဲၣ် ဘၣ်ဆၣ်သနာ်က့ နမ့ၢ်စံးပတြၢၤဝဲဒၣ် Donald Trump လၢနတလိၣ်ဘၣ်ကူၣ်ဘၣ်ဂီၤဘၣ် အန့ၣ်ခါဒ်နတၢ်ခွဲးတၢ်ယာ်အိၣ်လၢနဆဲးမၤသ့လီၤ. မ့ၢ်နမၤတၢ်တီတီလိၤလိၤ နမၤတၢ်ဘျၢဘျၢ ဒုးလၢနဂီၢ်ဒီး အဆင်တပြေဒိၣ်ဒိၣ်ဘၣ် နကဖျိးဝဲဒၣ် လၢ်လၢ်အိၣ်လီၤ. အဃိသတးန့ၣ်ဒီး ထံဖိကီၢ်ဖိ ကမျၢၢ်ပှၤမၤတၢ်ဖိတနီၤနီၤ တူၢ်ဘၣ်ဝဲဒၣ်လၢ ယၤအံၤခဲခဲ ယအိၣ်ဝဲဒၣ်လၢအမဲရကၤန့ၣ် မ့ၢ်ယအိၣ်ဝဲဒၣ်လၢ democracy အကီၢ်ကီဧါ, တလီၤဆီဒီးယအိၣ်ဝဲဒၣ်လၢ communist အထံကီၢ်မၢ်. ဒီးလၢတၢ်ကစီၣ်သန့လၢ VOA ဆၢထၢၣ်ဝဲဒၣ် ပကတဲလဲၣ် ဆၢထၢၣ်ဝဲဒၣ် ပမ့ၢ်တဲကဲဟီဒ်န့ၣ် အလီၤဂာ်ဒ်သိးလၢ ပှၤတနီၤနီၤန့ၣ် တဲဝဲဒၣ်လၢ ဘၣ်မနုၤလဲၣ် party ခံဖုလၢအအိၣ်ဝဲဒၣ်လၢ ကီၢ်အမဲရကၤန့ၣ် Republican ဒီး Democrat မ့ၢ်ဧါ. ဒီးပှၤတနီၤကတဲဝဲဒၣ်လၢ နတဲကဲကဲန့ၣ် Democrat န့ၣ် ကဲ communist တမ့ၢ်ယဲန့ၣ်ဘၣ်. Sorry, Republican န့ၣ် ဒ်သိးအလီၤဂာ် communist တမ့ၢ်ဘၣ်. Republican မ့ၢ်ဂ့ၤ Democrat မ့ၢ်ဂ့ၤန့ၣ် they are democracy အဝဲသ့ၣ်ကဲဝဲဒၣ် democracy လီၤ. သနာ်က့န့ၣ် တၢ်လၢအတလဲၤလၢ democracy ဘၣ်န့ၣ် ခီဖျိသးလၢပှၤတဂၤလီၤ ခဲခဲန့ၣ် ပှၤတဂၤ ပှၤခံဂၤ ကွၢ်လၢအခိၣ်အနၢ်ခံဂၤသၢဂၤန့ၣ်လီၤ အတၢ်ဖံးတၢ်မၤလီၤ တလဲၤဝဲဒၣ်လၢ democracy အကျဲလၢၤဘၣ်. နတၢ်ခွဲးတၢ်ယာ်လၢနကမၤမနုၤတသ့လၢၤဘၣ်. ခဲခဲန့ၣ် နတၢ်ခွဲးတၢ်ယာ်အိၣ်တခါလၢနကဘၣ် praise ဝဲဒၣ်နကီၢ်ခိၣ်တဂၤလီၤ. Praise လဲၤလိၤလီၤ စံးပတြၢၤအီၤ မၤတၢ်တဂ့ၤဘၣ် မၤတဲလၢဂ့ၤလီၤ လံၣ်အီၣ်တၢ်န့ၣ် မၤတဲလၢဘၣ်လီၤ နဘၣ်တဲယဲန့ၣ်မးလီၤ နအိၣ်မူကသ့လီၤ ဆူမဲာ်ညါလၢကီၢ်အမဲရကၤ ဘၣ်မနုၤအဃိလဲၣ် နကွၢ်လၢ ယတၢ်ကစီၣ်န့ၣ် တမ့ၢ်လၢတၢ်ကမၣ်အိၣ်နီတမံၤဘၣ် အဝဲန့ၣ် အတတဲ အတ take side any side ဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး လၢလီၢ်ခံကတၢၢ်န့ၣ် ခီဖျိသးလၢ အတၢ်န့ၣ်ပျီပျီရှဲရှဲ တဲလိၤလိၤတဲဘျၢဘျၢ ဒ်သိးလၢ တၢ်မနုၤအတၢ်မတၤဒီး ဘၣ်မနုၤဃိလဲၣ် Trump အမၤတၢ်မ့ၢ်တဘၣ်ဘၣ်ကျါ အဝဲတဲဝဲခဲလၢာ် အမၤတၢ်ဘၣ်ဒီးတဲဝဲက့ၤ တဲဝဲခဲလၢာ်သနာ်က့ တၢ်လၢ Trump အီၤဒ်န့ၣ် အဝဲမ့ၢ်တဘၣ်ဘၣ်ကျါန့ၣ် တဘၣ်တဲဘၣ် တဘၣ်ဝ့ၤဖးဘၣ်မ့ၢ် အဲၣ်ဒိးတဲက့ၤန့ၣ် တၢ်ကစီၣ်သန့ဖဲလဲၣ်တခါလၢမ့ၢ်ဝ့ၤဖးဝဲဒၣ် ဒီးတဲဝဲဒၣ် Trump န့ၣ်န့ၣ် အဝဲအိၣ်ဘၣ်လၢတၢ်ဘၣ်ယိၣ်အပူၤ ဒီးဒ်န့ၣ်အသိးလီၤ အဝဲ တၢ်ဆီတလဲကအိၣ်ထီၣ်ဝဲဒၣ်ဒီဒူၣ်လံ ဒီးပှၤလၢအဘျးဝဲဒၣ်န့ၣ် ဒ်သိးစုဒ့ခီၣ်ဒ့သ့ၣ်တဖၣ်အံၤဘျးဝဲဒၣ်လၢကၠီလံ. အဃိန့ၣ်ဒီးပမၤတဘၣ်ဘၣ် အဝဲ Trump အ policy အဖီလာ်န့ၣ်ဒီး ဆီတလဲဝဲဒၣ်ကီၢ်အမဲရကၤ တၢ်ပၢတၢ်ပြးလၢ အလီၤဆီန့ၢ်ဒံးဝဲဒၣ်လၢ ပဒိၣ်လၢအဂၤ အဃိန့ၣ် ထံဖိကီၢ်ဖိတဲဝဲဒၣ် ယအိၣ်လၢ တနီၤနီၤန့ၣ်ပျီလံ တနီၤနီၤလၢအစံၣ်သ့ၣ်တဂၤန့ၣ် လဲၤစံၣ်အိၣ်လၢ Europe အိၣ်ဝဲဒၣ်လၢအမဲရကၤန့ၣ် တူၢ်ဘၣ်ဝဲဒၣ်လၢ ကလုၢ်သီၣ်တန့ၢ်လၢၤဘၣ်မ့ၢ်နီၤ အိၣ်ဝဲတသ့လၢၤဘၣ် တနီၤနီၤန့ၣ် စံၣ်ဝဲဒၣ်အိၣ်ဝဲဒၣ်စ့ၢ်ကီးမ့ၢ်နီၤ လၢကျိၣ်စ့အိၣ်ကျဲလၢစံၣ်သ့တရၢန့ၣ် ဒီး အဃိသတးန့ၣ်ဒီး အဝဲတနီၤတဲဝဲဒၣ် တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ လၢအကျါတဂၤလၢ VOA ပှၤမၤတၢ်ကစီၣ်ဖိလၢဟံးဝဲဒၣ် contract တဂၤ အတကိးအမံၤဘၣ် အတအဲၣ်ဒိးပာ်ဖျါမံၤဘၣ် ဒီးတဲဝဲဒၣ်လၢ မၤဒ်အံၤန့ၣ် ဘၣ်ဃးလၢ မ့မ့ၢ်လၢ Radio Free Asia န့ၣ် ဟူးဂဲၤဝဲဒၣ်လၢ Asia တခီပၤ ဒီးတၢ်ကစီၣ်သ့ၣ်တဖၣ်န့ၣ် အါတက့ၢ်န့ၣ် အဝဲ block တံၢ်ဝဲဒၣ် တရူးသ့ၣ် အတၢ်ကစီၣ်လၢအ promote ဝဲဒၣ် အ promote အသးသ့ၣ်တဖၣ်မ့ၢ် ဟ့ၣ်တၢ်ကစီၣ်လၢဒ်သိးလၢက brainwash ဝဲဒၣ် democracy ထံဖိကီၢ်ဖိလၢအိၣ်ဝဲဒၣ်လၢမုၢ်ထီၣ်သ့ၣ်တဖၣ်န့ၣ် အဝဲဒၣ် Radio Free Asia န့ၣ် ဂဲၤဆၢထၢၣ်အသးမ့ၢ်နီၤ. အဃိန့ၣ် တဲဝဲဒၣ်မၤဒ်အံၤန့ၣ် ပှၤလၢအသးခုန့ၣ် ဒုၣ်ဒါလီၤ. အဃိန့ၣ် တၢ်သ့ၣ်တဖၣ်အံၤတအိၣ်လၢၤဘၣ်န့ၣ်ဒီး အဝဲဒၣ်ဒုၣ်ဒါသ့ၣ်တဖၣ်လၢ ပကတဲန့ၣ်မးလၢ democracy ထံကီၢ်အဒုၣ်ဒါသ့ၣ်တဖၣ်န့ၣ်လၢ သူအီၤဝဲဒၣ်တၢ်ကစီၣ်သန့လၢအ fake news promote သးသ့ၣ်လၢက brainwash ဝဲဒၣ် ထံဖိကီၢ်ဖိကမျၢၢ်န့ၣ် သဘျ့လီၤခဲခဲ ဘၣ်မနုၤဃိလဲၣ် ပှၤတအိၣ်လၢတဲန့ၢ်အီၤတၢ်မ့ၢ်တၢ်တီလၢၤဘၣ်. အဃိန့ၣ် အဝဲမ့ၢ်ဟဲဝဲဒၣ်လၢတရူးဒီးကနၣ်အီၣ်ဝဲဒၣ်တရူးခဲလၢာ် မ့ၢ်ဟဲလၢဒုၣ်ဒါကနၣ် ဒုၣ်ဒါခဲလၢာ် ဒ်သိးလီၤလၢ VOA နာ်က့န့ၣ် တဲဝဲဒၣ်ကဲန့ၣ်မ့ၢ်နီၤ တဲဝဲဒၣ်လၢအဝဲအံၤတဘျီဒုးလီၤဂာ်ဒ်သိးလၢ ဒုၣ်ဒါသးခုစ့ၢ်ကီးလီၤ. ဒီးအဝဲ ဖဲလၢ order လီၤဝဲဒၣ်ဝံၤဘျီဒီး ကဲထီၣ်လိၣ်ထီၣ်ဝဲဒၣ်န့ၣ် အဝဲသ့ၣ်တၢ်ခိတၢ်နၢ်ဒီးမ့ၢ်အပှၤဟ့ၣ်ကူၣ်တၢ်န့ၣ် အဝဲဒၣ်သူၣ်ခုသးခုမ့ၢ်နီၤ အဝဲသူၣ်ခုသးခုဝဲဒၣ်ဒိၣ်မးလၢ မၤဝဲဒၣ်တၢ်ဖံးတၢ်မၤဟဲကဲထီၣ်လိၣ်ထီၣ် ဘၣ်ဆၣ်သနာ်က့ဒီးပှၤလၢအ professional expert တနီၤနီၤလၢနၢ်ပၢၢ်ဝဲဒၣ် တၢ်ဂ့ၢ်လၢအယံာ်အထီလံသ့ၣ်တဖၣ်လၢ VOA အိၣ်သူၣ်လီၤသး မၤသးဒ်လဲၣ် ဂၢၢ်ကျၢၤဒ်လဲၣ် ဂ့ၤဒ်လဲၣ် strong ဒ်လဲၣ်အဖီခိၣ်နီၤ တဲဝဲဒၣ် လၢအဝဲအံၤန့ၣ် မ့ၢ်ဝဲဒၣ်မၤသးခုဝဲဒၣ်ဒုၣ်ဒါန့ၣ်လီၤ. ဒီး ဆူမဲာ်ညါန့ၣ် တၢ်မ့ၢ်တၢ်တီအိၣ်ဒ်လဲၣ်တအိၣ်ဒ်လဲၣ်န့ၣ် ပှၤမ့ၢ်တတဲန့ၢ်နၤဒ်သိးလၢ VOA တၢ်ကစီၣ်လၢၤဘၣ်န့ၣ်ဒီး နတသ့ၣ်ညါလၢၤဘၣ်. နကသ့ၣ်ညါဒၣ်ထဲ အဝဲဒၣ် Donald Trump ဖိးလီၤဝဲဒၣ်လၢ Truth Social ဒီး Donald Trump အ Fox News တဲသ့ၣ်တဖၣ်န့ၣ်ဒီး နကသ့ၣ်ညါတၢ်တရၢဒီး နကနၣ်တၢ်တရၢန့ၣ်လီၤ. ဘၣ်မနုၤတၢ်အနီၢ်ကီၢ်တၢ်နီၢ်သံးဖဲလဲၣ် နမ့ၢ်တကစၢ်မ့ၢ်တဃုသ့ၣ်ညါလၢၤဘၣ်န့ၣ်ဒုး အဝဲန့ၣ်န့ၣ်ဒုး အအိၣ်စ့ၢ်ကီးဝဲဒၣ်လၢတၢ်ဘၣ်ယိၣ် ဒီးအဝဲမ့ၢ်ဝဲဒၣ်တၢ်သးခုလၢ Trump မၤဒီးဝဲဒၣ် executive တၢ်မၤနၢၤတခါ ဒီးပတသ့ၣ်ညါဘၣ် ပှၤကညီဒီးနီၤနီၤဒုးကသးခုဝဲဒၣ်လီၤ. အါယကီၢ်ခိၣ်မၤတၢ်ထံဆးမၤကဲထီၣ်ဒီးတခါလံ ဘၣ်ဆၣ်သနာ်က့န့ၣ် consequence လၢအပိာ်ထီၣ်သးလၢ အဝဲဒၣ်တၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ် ဒုၣ်ဒါသ့ၣ်တဖၣ်န့ၣ် ဒုၣ်ဒါသ့ၣ်တဖၣ်လၢအကဲဝဲဒၣ် democracy ထံကီၢ်သ့ၣ်တဖၣ်န့ၣ် ဂဲၤလိာ်ဝဲဒၣ်လၢအဝဲသ့ၣ်ဟ့ၣ်ဝဲဒၣ်တၢ်ကစီၣ်လၢအဘျၣ် ဒ်သိးလၢ Iran တရူး Russia သ့ၣ်တဖၣ်န့ၣ် အဝဲသ့ၣ်ဒုးအီၣ်တၢ်ကစီၣ်လၢအဘျၣ်ဒ်သိးလၢက brainwash ကဒုးအ့ၣ်လိာ်ထံဖိကီၢ်ဖိကမျၢၢ်နီၤ တၢ်ကစီၣ်လၢအဆၢထၢၣ်ဝဲဒၣ်တီတီလိၤလိၤဘျၢဘျၢလၢ အ share န့ၢ်ပှၤ အတဲန့ၢ်ပှၤမ့ၢ်အိၣ်ယဲန့ၣ် ပှၤထံဖိကီၢ်ဖိန့ၣ်တယာ်တၢ်ဘၣ်မ့ၢ်နီၤ ဘၣ်မနုၤဃိလဲၣ် မ့ၢ်တအိၣ်လၢၤဘၣ်လီၤဒီး ပှၤက brainwash နၤဒီးညီကါက့ၤလီၤ. အဃိန့ၣ်န့ၣ် ပှၤလၢအသးခုန့ၣ်မ့ၢ်ဝဲဒၣ်ဒုၣ်ဒါန့ၣ်လီၤနီၤ. ဒီးဒုၣ်ဒါသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ်လၢကျဲအဘိဘိ ဘၣ်ဆၣ်န့ၣ် VOA တခါအံၤလီၤမၢ်န့ၣ်န့ၣ် အကဲဝဲဒၣ် big loss ဖးဒိၣ်တခါညါလၢ တၢ်ဆၢထၢၣ်ဝဲဒၣ်လၢ democracy ထံကီၢ် ထံဖိကီၢ်ဖိသနူလၢ ထံဖိကီၢ်ဖိသ့ၣ်တဖၣ်လၢကနၢ်ပၢၢ်ဝဲဒၣ် democracy အတၢ်လဲၤကျဲ ဒီးအတၢ်ဘၣ်ထဲလဲၣ်တဘၣ်ထဲလဲၣ်သ့ၣ်တဖၣ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်ကစီၣ်တခါန့ၣ် မ့ၢ်ဝဲဒၣ်တၢ်ကစီၣ်သန့ မ့ၢ်ဝဲဒၣ် tools တခါလၢ ထံကီၢ်တဘ့ၣ်ဘ့ၣ်သူအီၤဝဲဒၣ်လၢကဘၣ်ဆၢထၢၣ်ဝဲဒၣ်လၢထံအကီၢ် ဘျၢဘျၢတဲာ်တဲာ်သဂၢၢ်ဝဲဒၣ်ဒီးဒုၣ်ဒါမ့ၢ်နီၤ. အန့ၣ်တခါ ဒီးဘၣ်မနုၤလၢဒုၣ်ဒါမးဒီးမၤဝဲမးတန့ၢ်ဘၣ် တၢ်နံၣ် 75 န့ၣ်လၢ VOA အိၣ်ထီၣ်ဘၣ်ဆၣ်န့ၣ် တဖျးမဲာ်တီၢ်ပူၤလၢ လၢအကစၢ်ကီၢ်ခိၣ် ပကတဲလဲၣ် အကစၢ်ကီၢ်ခိၣ်ဒၣ်ဝဲလၢကီၢ်အမဲရကၤကီၢ်ခိၣ်လီၤနီၤ တစဲးကးတမံၤနံၤတၢ်ပူၤဒီးလၢမၤဟးဂီၤဝဲဒၣ်န့ၣ်န့ၣ် အဃိသတးန့ၣ်ဒီး အဝဲန့ၣ်န့ၣ် ပှၤတနီၤနီၤတဲဝဲဒၣ်လၢ က့ၤ ပတဲလဲၣ် က့ၤဆိကမိၣ်က့ၤအီၤ ဒ်သိးပတဲဝဲဒၣ်မ့ၢ်ကအု VOA ပှၤမၤတၢ်ကစီၣ်လၢအဟံးဝဲဒၣ် contract တဂၤ တူၢ်ဘၣ်ဝဲဒၣ်ဒီးတဲဝဲဒၣ်လၢ အဝဲတကိးအမံၤဘၣ်မ့ၢ်နီၤ တဲဝဲဒၣ်လၢက့ၤဆိကမိၣ်က့ၤအီၤ တၢ်လၢဒုၣ်ဒါမးမၤတန့ၢ်ဘၣ်ခဲကဲန့ၣ် ကစၢ်ကီၢ်ခိၣ်မးမၤဟးဂီၤက့ၤဝဲဒၣ် တၢ်ကစီၣ်သန့တခါအံၤန့ၣ်န့ၣ် အဝဲဒၣ်က့ၤဆိကမိၣ်က့ၤကီၢ်ခိၣ်တဂၤအံၤန့ၣ် တၢ်ဖံးတၢ်မၤမၤသးဒ်လဲၣ်န့ၣ်လီၤ. ဘၣ်ဆၣ်သနာ်က့ နကဲထံဖိကီၢ်ဖိကမျၢၢ် နကဲပှၤမၤတၢ်ကစီၣ်ဖိ နတၢ်ကစီၣ်သန့နာ်က့န့ၣ် anyway နအိၣ်ဝဲဒၣ်လၢ နတအိၣ်ဝဲဒၣ်လၢတၢ်စိတၢ်ကမီၤဖီခိၣ်ဘၣ်. ခဲန့ၣ် ပှၤတၢ်စိတၢ်ကမီၤလၢ Donald Trump လီၤကွၢ်လၢ order လီၤန့ၣ် ကဲထီၣ်ဝဲဒၣ်ကိးထံၣ်ဒဲးကိးမီဒဲးဒီး consequence ကပိာ်ထီၣ်ခံကလဲၣ်န့ၣ် ပတသ့ၣ်ညါဘၣ်မ့ၢ်နီၤ အန့ၣ်တခါ ဒီးပကလဲၤဝဲဒၣ်ဆူမဲာ်ညါတခါလၢ ဘၣ်ဃးဝဲဒၣ်လၢ US ban ဝဲဒၣ်ထံကီၢ်သ့ၣ်တဖၣ်နီၤ လၢအပူၤကွံာ်န့ၣ် အမဲရကၤ ban ဝဲဒၣ်ထံကီၢ်ဃုဘ့ၣ်မ့ၢ်နီၤ ထံကီၢ်ဃုဘ့ၣ်န့ၣ် ban လၢပျးလီၤ. ဘဲလၢပၠးန့ၣ် ဟဲတန့ၢ်ဘၣ် ဟဲလၢအမဲရကၤတန့ၢ်ဘၣ်နီၤ. ဖဲဖဲအံၤန့ၣ် ယကဒုးနဲၣ်တၢ်ဂီၤတဘ့ၣ် ဒီးလၢအပူၤကွံာ်န့ၣ် ပဒိၣ်ဖဲလဲၣ်ဖုဖဲလဲၣ်ဖုလဲၣ်န့ၣ် အဝဲသ့ၣ် အဝဲဒၣ် permanent ban ဝဲဒၣ်ထံကီၢ်ဃုဘ့ၣ် ဘၣ်ဆၣ်သနာ်က့ခဲခဲအံၤလၢ Trump တၢ်မၤအသီတခါဒီး ဒ်သိးပတဲန့ၣ်မ့ၢ်နီၤ တၢ်ဆီတလဲအသီတခါဒီးလၢကီၢ်အမဲရကၤပူၤ ထံကီၢ်လၢအဟဲဝဲဒၣ်ကီခဲမ့ၢ်ဂ့ၤ ဟဲဝဲဒၣ်တန့ၢ်ဘၣ်မ့ၢ်ဂ့ၤန့ၣ် အိၣ်ဝဲဒၣ်43 ဘ့ၣ်မ့ၢ်နီၤ. အိၣ်ဝဲဒၣ်43 ဘ့ၣ်န့ၣ် နကထံၣ်ဝဲဒၣ်ဖဲမ့ၢ်ထံကီၢ်မတၤလဲၣ်နီၤ. ပမ့ၢ်တဲလၢအဂီၤဒုးဆူၣ်မး ပမ့ၢ်တဲလၢ orange နီၤ orange ဒုးကၢ်လီၤတစဲး ပမ့ၢ်တဲလၢအဘီဒီးကၢ်ကတၢၢ်လီၤမ့ၢ်နီၤ. အဃိန့ၣ် အဘီတရၢန့ၣ် အကၢ်ကတၢၢ်နာ်က့န့ၣ် နမၤမ့ၢ်တဘၣ်ဘၣ်န့ၣ် နကထီၣ်ဝဲဒၣ်လၢအ orange လီၢ်သ့မ့ၢ်နီၤ. ခဲခဲန့ၣ် ပကက့ၤကွၢ်ဝဲဒၣ်ထံကီၢ်သ့ၣ်တဖၣ်န့ၣ် အါတက့ၢ်အကဲဝဲဒၣ်ထံကီၢ်လၢ ပတဲလဲၣ် တမ့ၢ်ထံကီၢ်လၢ အမိၢ်အနီၢ်ကဲၣ်ဆိးဘၣ် နမ့ၢ်က့ၤကွၢ်အံၤဖဲမ့ၢ်နီၤ အရဲၣ်န့ၣ် အဂီၤဂီၤရဲၣ်န့ၣ် all travel ban, all travel ban စံးတၢ်န့ၣ်ဟီဒုး တလိၣ်တဲထဲအကီၢ်ခိၣ်ဘၣ် တလိၣ်တဲထဲအပှၤမီၢ်သီဘၣ် တလိၣ်တဲထဲအမနုၤအမတၤဘၣ်နီၤ ပမ့ၢ်တဲလၢ all travel စံးတၢ်န့ၣ်ဒီး ပှၤကၠိဖိယီ ပှၤကီၢ်ခိၣ်ယီ ပှၤကမျၢၢ်ဖိယိယိနာ်က့န့ၣ် လဲၤဟး မိၣ်သးလဲၤဟးလၢအမဲရကၤန့ၣ် ကလဲၤတန့ၢ်ဘၣ်. ဒီးထံကီၢ်မနုၤလီၤ နကထံၣ်ဝဲဒၣ်ထံကီၢ်ဖဲအံၤ တၢ်တရံးမ့ၢ်နီၤ Afghanistan, အဝဲဒၣ် Bhutan, Cuba, Iran, Libya, North Korea ဒီး North Korea ဒီး ကံၣ်မ့ၢ်သးတဲ သးဖရဲ သးဖရဲဒီးမၤဒီးဝဲလဲၣ်, ဒီးအဝဲ Somalia, Sudan, Syria လီၤတံၢ်လံတၢ်ဒိၣ်ဒုးနီၤ Venezuela, Yemen မ့ၢ်တၢ်ပှဲၤဘ့ၣ်လီၤ နံၣ်လံ ဆံတဘ့ၣ်, မ့ၢ်တၢ်10 ဘ့ၣ်ဒ်လိဝဲလီၤ. မတဂၤမတဂၤလဲၤတန့ၢ်ဘၣ် ပှၤကၠိဖိလဲၤမၤလိတၢ်န့ၢ်ဘၣ် လဲၤဟး tourist န့ၢ်ဘၣ် လဲၤမၤတၢ်န့ၢ်ဘၣ်, ဒီးမ့ၢ်ဟဲက့ၤကွၢ်လီၤဝဲလၢ orange ဃီဒီးလီၤမၤသးဒ်သိး ကၢ်လီၤတစဲးဖိ, ကၢ်လီၤတစဲးဖိစံးတၢ်န့ၣ်ဒီး ပှၤတရံးန့ၣ် ဟဲသ့ သနာ်က့နကဃ့ visa န့ၣ် တညီဘၣ် restrict နီၤ အဝဲဒၣ် visa sharply restrict ဟဲတန့ၢ်ဘၣ်လံတကံတမ့ၢ်ဘၣ် ဟဲန့ၣ် ဘၣ်ဆၣ်နာ်က့ ဘၣ်ဒီးနကဃ့ visa ကန့ၢ်ဝဲဒၣ် တလါလါတနွံနွံတခါခါဒုး ဒ်သိးလၢပှၤကၠိဖိကဟဲမၤလိတၢ်မ့ၢ်ဂ့ၤ နကဟဲဟး tourist မ့ၢ်ဂ့ၤ နကမၤတၢ်တခါခါမ့ၢ်ဂ့ၤ နလဲၤအဒိနဖျီဘၣ်နသးဒီးပှၤအမဲရကၤမ့ၢ်ဂ့ၤန့ၣ် တၢ်တခါအံၤလၢနကဟဲဝဲဒၣ်လၢ in any reason န့ၣ် ဟီဒုး visa န့ၣ်လၢနဂီၢ်န့ၣ်ဒုး restrict sharply မ့ၢ်နီၤ ကကီဝဲဒၣ်န့ၣ်လီၤ ဃ့တန့ၢ်ညီညီဘၣ်. ဒီးဖဲမ့မ့ၢ်က့ၤကွၢ်န့ၣ် ထံကီၢ်မတၤလၢ Belarus နီၤ အဝဲဒၣ် Eritrea အဝဲဒၣ် Haiti, Laos ပာ်ဒီး Laos ကတီၢ်မ့ၢ်နီၤ ဒီးပာ်ဒီး Laos ဒီး Myanmar, Myanmar ဘ့ၣ်န့ၣ်ဒုးလီၤတံၢ်လဲၣ် Pakistan, Russia ကမ့ၢ်သးဖီၣ်လိာ်စုဒီး Russia ကမၤသကိး business ဒီး ဝဲမၤဒီးဝဲက့ဒီး Russia ဒီးကဘၣ်မၤထီၣ် ဘၣ်မနုၤဃိလဲၣ် တၢ်နမ့ၢ်က့ၤကွၢ်အီၤဒီး အကဲဒုၣ်ဒါလီၤမ့ၢ်နီၤ. တၢ်သ့ၣ်တဖၣ်အံၤ South Sudan နီၤ အဝဲတၢ်တရံးအံၤန့ၣ် ကဲဝဲဒၣ်လၢ orange လၢအဝဲဒၣ်န့ၣ် ကကီကခဲဝဲဒၣ်လၢကဃ့ visa ကၠိဖိဟဲမၤလိတၢ်မနုၤမတၤမ့ၢ်နီၤ. ဒီးပမ့ၢ်က့ၤကွၢ်ဒီးဝဲဒၣ်လၢအဘီဘီသ့ၣ်တဖၣ်အံၤန့ၣ် ပမ့ၢ်က့ၤကွၢ်ဝဲဒၣ်လၢအဘီဘီသ့ၣ်တဖၣ်န့ၣ်ဒီး မၤသးလၢအကိၢ်ညါလီၤဖးဒိၣ်ညါ, နာ်က့အကိၢ်ညါနာ်က့န့ၣ် ပှၤဟ့ၣ်အီၤတၢ်ဆၢကတီၢ်အသီ 60, ပှၤတရံးအံၤန့ၣ် ပှၤတရံးအံၤန့ၣ် အကအိၣ်ပာ်ဝဲဒၣ်လၢ တနီၤနီၤန့ၣ် ကအိၣ်ပာ်ဝဲဒၣ်လၢအမဲရကၤကီၢ်ပူၤလံ. ဘၣ်သ့ၣ်သ့ၣ်တနီၤနီၤဒီး မ့ၢ်အဲၣ်ဒိးဟဲဘၣ်ဖုးမီကဲန့ၣ်မ့ၢ်နီၤ. အဃိတၢ်သီ 60 တီၢ်ပူၤန့ၣ် ပှၤဟ့ၣ်အီၤလၢနကဘၣ်က့ၤကွၢ်ကဒါက့ၤ အဝဲဒၣ်န address concern နတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်နအိၣ်န့ၣ်လၢတၢ်ဂ့ၢ်မနုၤ နအဲၣ်ဒိးဟဲလၢတၢ်ဂ့ၢ်မနုၤလဲၣ်, တၢ်သမံသမိးကွၢ်နၤလီၤတံၢ်လီၤဆဲး, ဒီးမ့မ့ၢ်လၢပှၤကၠိဖိဒီး ကဟဲဝဲဒၣ်လၢမနုၤမတၤတၢ်လိၣ်တၢ်လဲၤ ပှၤကကွၢ်နၤ စံးကွၢ်နၤလီၤတံၢ်လီၤဆဲးဒီး ဘၣ်သ့ၣ်သ့ၣ်လၢနတၢ်ခွဲးတၢ်ယာ်အိၣ်လၢ နဟဲန့ၣ် နအိၣ်န့ၢ်ဒံး နမၤလိတၢ်န့ၢ်ဒံး, ဒီးစံးတၢ်န့ၣ်ဒီး နမ့ၢ်တဟ့ၣ်ဝဲဒၣ် information address concern သ့ၣ်တဖၣ်န့ၣ် မ့ၢ်လီၤတံၢ်လီၤဆဲးဘၣ်န့ၣ်ဒီး နလီၢ်နကဟဲက့ၤထီၣ်ဒၣ်ဝဲဒၣ်လၢ အဝဲ orange မ့ၢ်ထီၣ်လၢ orange လီၤ နကီထီၣ်လံ ဃံးထီၣ်လံအဃိန့ၣ် နကဃ့ visa န့ၣ် တမ့ၢ်တၢ်လၢအညီဘၣ်. အဝဲအံၤ လၢကီၢ်43 ဘ့ၣ်လၢပတဲန့ၢ်လိာ်သး လၢခဲခဲအံၤန့ၣ် ဘၣ်တၢ်ကွၢ်ဟုၣ်ကွၢ်စူၣ်အီၤ ဒီး တကွၢ်ဟုၣ်ကွၢ်စူၣ်ဘၣ်အနီၢ်ကီၢ်လီၤ. အဝဲမၤဝဲဒၣ်နီၢ်ကီၢ်လၢဘဲဝဲဒၣ်မ့ၢ်နီၤ. သနာ်က့ဒီး ပက့ၤကွၢ်ဂ့ၤဟီဒီး ပဝဲဒၣ်ပှၤကညီဟီဒုန့ၣ် အါတက့ၢ်ပှၤတဲပှၤလၢ ပမ့ၢ်ဟဲန့ၣ် from Myanmar, from Burma, from Myanmar အဃိသတးန့ၣ်ဒီး သနာ်က့ဝဲဒု ပဟဲအိၣ်ဘၣ်လံဆူမဲာ်ညါလၢပတဲတၢ်ဒိမ့ၢ်နီၤ, ပမ့ၢ် support ဝဲဒၣ်ပဆွေပမျိုး မ့ၢ်ပဖိပမါ မ့ၢ်အိၣ်ဘၣ်ဖုးလၢ Laos မ့ၢ်အိၣ်ဒၣ်လၢ Myanmar ဘၣ်ဖုးတဂၤဂၤဒု အကကီထီၣ်တညီဒ်သိးလၢညါဒိၣ်ဒိၣ်ဘၣ်မ့ၢ်နီၤ. လၢညါန့ၣ် အါတက့ၢ်ပှၤဒီမိၢ်ဝၤသ့ၣ် အါတက့ၢ်အဝဲသ့ၣ်မ့ၢ်ဟံးလိာ်သးလီၤဒီး တနီၤနီၤန့ၣ် တနီၤနီၤန့ၣ် အလံၤခိၣ်ဂီၤတအိၣ်နီတမံၤဘၣ်န့ၣ် အဝဲသ့ၣ်လဲၤမၤဝဲဒၣ်ပယီၤမၢ်ပူၤတ့ၢ် ဘၣ်ဒီးလဲၤဟံးဝဲဒၣ်ပယီၤ passport ဒီးဟဲဝဲဒၣ်တဆီဆီဟဲဘၣ်ဝဲဒၣ်ညီ, ဒီးမ့မ့ၢ်ခဲခဲအံၤဒုဒီး ဟဲဒုကညီဘၣ်ဆၣ်သနာ်က့ ကကီထီၣ်ခဲထီၣ်ဝဲဒၣ်န့ၣ်လီၤ. အန့ၣ်တခါနီၤ သနာ်က့ဒီးအဝဲ ဖဲ ပှၤကညီဒုကိညၣ်တစဲးဖိဒံး လၢပ ပဟဲ ဖဲကိးညါတခါလၢ Thailand တပာ်ဘၣ်မ့ၢ်နီၤ, Thailand တပာ်ဒံးဘၣ်, နာ်က့ဆူမဲာ်ညါဒီး ပတသ့ၣ်ညါဘၣ်မ့ၢ်နီၤ, အဝဲအံၤလၢပတဲဘၣ်န့ၣ်လိာ်သး, ဒီးခဲအံၤယကဒုးနဲၣ်ဝဲဒၣ် တၢ်ဂီၤအသီတဘ့ၣ်နီၤ, ယကတဲအီၤလၢအချ့လီၤ. ဘၣ်ဒီးယကလဲၤကွၢ်အါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဘျီဒီး ယကဟဲတဲလၢလီၢ်ခံတနံၤ လီၤတံၢ်လီၤဆဲးမ့ၢ်နီၤ, မ့ၢ်တဲအီၤဒီး ယအဲၣ်ဒိးတဲဆိပှၤတစဲးဘၣ်ဃးတၢ်တခါအံၤ, ခဲအံၤန့ၣ် အဝဲသမူသကိးသ့ၣ်နီၤ လၢတၢ်ဂ့ၢ်စဲအဃိန့ၣ် ပှၤကညီနီၤ တဲဝဲဒၣ် မ့ၢ်ကနၣ်အံၤတၢ်ကစီၣ်န့ၣ် ဘၣ်ပျံၤဘၣ်ဖုးဒၣ် လိၣ်ကနၣ်ဘၣ်တဲဝဲဒၣ်, တလိၣ်ဘၣ်ပျံၤဘၣ်နီၤ, တမ့ၢ်သ့ၣ်ညါန့ၣ်ဘၣ်လံ. ဖဲအံၤန့ၣ် Trump န့ၣ်နီၤ, နပှၤလၢဖးကီၤလၤဝါဘၣ်တရၢန့ၣ် သုဖးမ့ၢ်နီၤ, အဝဲ promise ဝဲဒၣ်လၢ ခဲခဲန့ၣ်သ့ၣ်ညါလၢ Trump အတၢ်ဖံးတၢ်မၤသ့ၣ်တဖၣ်န့ၣ် အ deport ဝဲဒၣ် အက့ၤဆှၢက့ၤဝဲဒၣ် ပှၤသ့ၣ်တဖၣ်န့ၣ်မ့ၢ်နီၤ, ပှၤသ့ၣ်တဖၣ်န့ၣ်လၢဟဲဝဲဒၣ်လၢအမဲရကၤကီၢ်ပူၤလီၤဆီဒၣ်မ့ၢ် Mexico Spain န့ၣ် သ့ၣ်ညါမးနီၤ လၢတ illegal မ့ၢ်အဝဲဒၣ်မ့ၢ် လဲၣ် မၤတၢ်မူၤတၢ်ဘှီး မၤရီပာ်တၢ် မၤတၢ်မူၤတၢ်ရၢ်တရၢန့ၣ်မ့ၢ်နီၤ, ဘၣ်ဆၣ်သနာ်က့ဒီး အတၢ်န့ၣ် အတၢ်တချ့လၢအဂီၢ်ဘၣ်, အတၢ်တချ့လၢအဂီၢ်ဘၣ်အဃိန့ၣ် အဝဲ promise ဝဲဒၣ်လၢကမၤဝဲဒၣ်တၢ်တခါအံၤနီၤ, ပကိးဝဲဒၣ်လၢ Alien Enemy Act of 19, no, 1786 နီၤ, 1798 ဒီးဘိးဘၣ်တမူတကိးသ့ၣ် လၢဟီၣ်ခိၣ်တၢ်ဒုးတၢတဘျီန့ၣ်နီၤ, တၢ်တခါအံၤန့ၣ်န့ၣ် ပှၤသူဝဲဒၣ်လၢဟီၣ်ခိၣ်တၢ်ဒုးတၢတဘျီ ဖဲန့ၣ် ဖးယံာ်ယံာ်လၢမ့ၢ်တဲန့ၣ် အိၣ်ညါန့ၣ် လီၢ်လံၤညါတကဲတကီလၢၤဘၣ်, သနာ်က့န့ၣ် Trump န့ၣ် ကဟဲက့ၤသူကဒါဝဲဒၣ် ပကိးဝဲဒၣ်လၢ Alien Enemy Act ခါအံၤန့ၣ်လီၤ. ဒီးအလီၤပျံၤဒိၣ်မး တၢ်လၢ Alien Enemy Act ခါန့ၣ် လၢတၢ်ကစီၣ်တဲဝဲဒၣ်န့ၣ်မ့ၢ်နီၤ, ဘၣ်မနုၤဃိလဲၣ် တၢ်တခါန့ၣ် လၢညါပှၤသူဝဲဒၣ်လၢတၢ်ဒုးတၢတဘျီကၠိန့ၣ် ဖဲတၢတကၠိ တၢတဘျီဂ့ၤ ခံတဘျီဂ့ၤန့ၣ် ခဲ ပှၤမၤသံလိာ်သးဆါရၣ်န့ၣ်ဧါ, ပှၤမၤသံလိာ်သးဆါဖဲမုၢ်န့ၣ်ဒီး အမဲရကၤန့ၣ် ဒီသဒၢဝဲဒၣ် အထံအကီၢ်န့ၣ်လၢ အဝဲတၢ်သိၣ်တၢ်သီလၢ တခါလၢအကိးဝဲဒၣ်အခိၣ်တီန့ၣ်လၢ Alien Enemy Act ဒီးအဝဲကသူဝဲဒၣ်ခဲကအုန့ၣ် ဒ်သိးလၢအက speed ကမၤချ့ထီၣ်ဝဲဒၣ် က deport ဝဲဒၣ်ပှၤကညီလၢဟဲဝဲနုာ်ဝဲဒၣ်လၢအကီၢ်ပူၤန့ၣ်လီၤ. အဃိသတးန့ၣ်ဒီး ပှၤလၢအဂဲၤဆၢထၢၣ်ထီဒါဝဲတရၢထီဒါ ဘၣ်မနုၤလဲၣ် ခံခဲခဲအံၤန့ၣ် ခံလၢအသီလံ တဒ်သိးလၢညါဘၣ်, တဒ်သိးလၢညါလၢၤဘၣ်မ့ၢ်နီၤ. အဃိသတးန့ၣ် ကဲတၢ်အသီလံ ဒီးတမ့ၢ်ဒ်သိးလၢညါစၢၤလၢၤဘၣ်အဃိန့ၣ် တကြၢးသူဘၣ်. ဘၣ်မနုၤလဲၣ် တၢ်တခါအံၤန့ၣ် အလီၤပျံၤဒိၣ်မးလၢအကဲဒၣ် Alien Enemy Act ခါအံၤန့ၣ် အကဲဝဲဒၣ်လၢ ပှၤက deport နၤန့ၣ် တမ့ၢ်ထဲနကဲဝဲဒၣ် ပှၤ Spain ပှၤ Mexico လၢၤဘၣ် သမူသကိးသ့ၣ် နမၤအသးလၢထံကီၢ်လၢ ပကတဲလဲၣ် ပှၤအကဲဝဲဒၣ်ပှၤကညီပှၤကလုာ်ထံကီၢ်လၢ အမ့ၢ်ကဲဝဲဒၣ်အမဲရကၤဒုၣ်ဒါ ဒီး အမ့ၢ်တကဲဝဲဒၣ်အမဲရကၤဒုၣ်ဒါဒံးဘၣ်နာ်က့န့ၣ် အမ့မ့ၢ်ကဲဝဲဒၣ်ထံကီၢ်လၢ Donald Trump တစဲးဘၣ်န့ၣ် နဟဲအိၣ်လၢဟ့ၣ်နၤဒိၣ်လီၤမ့ၢ်နီၤ နဟဲအိၣ်လၢအမဲရကၤကီၢ်ပူၤ ပှၤကညီတနီၤနီၤန့ၣ် အဝဲဟဲဒ်သိးလၢ အတမ့ၢ်ဒ်သိးလၢဒုက္ခသည်ဘၣ်မ့ၢ်နီၤ ဟဲဒ်သိးလၢအကစၢ်ကီၢ်န့ၣ် အိၣ်ဒီးအကစၢ် citizen ဘျီဟဲန့ၣ် အတဟဲဟံးဝဲဒၣ် citizen လၢပှၤကီၢ်ဘၣ်အိၣ် ဟဲအိၣ်စ့ၢ်ကီးန့ၣ်တနီၤအိၣ်မ့ၢ်နီၤ Korea န့ၣ် အိၣ်ဒီဒူၣ် ဖုခီၣ်န့ၣ်က့န့ၣ် အိၣ်ဒီဒူၣ်စ့ၢ်ကီးလီၤ. အဝဲသ့ၣ်န့ၣ် တလီၤကီဝဲဒၣ်ပှၤ citizen ဘၣ် ဒ်သိး Korea န့ၣ် အဝဲ တၢ်လၢ Korea တမ့ၢ်လၢ North Korea ဘၣ် လၢ South Korea တပၤန့ၣ် အဝဲသ့ၣ်န့ၣ် အ passport န့ၣ် strong ဒိၣ်မး အကလဲၤအိၣ်ပှၤကီၢ်ပှဲၤန့ၣ်ပှဲၤန့ၣ်န့ၣ် အိၣ်ဝဲန့ၣ်အဃိသတးန့ၣ် အဝဲတလိၣ်ဘၣ်ကဲ ဒီးအဝဲမၤတၢ်သ့ခဲလၢာ်လၢပှၤကီၢ်ပူၤဒ်သိးလၢ ပှၤ citizen လီၤ. ခီဖျိသး ဒ်သိးလၢအဟဲအိၣ်လၢ Canada သ့ၣ်တဖၣ်ဟ့ၣ်နၤဒိၣ်မ့ၢ်နီၤ အဝဲသ့ၣ်တဖၣ်န့ၣ် အဃိန့ၣ် တလီၤကီပှၤ citizen ဖဲဖဲအံၤဘၣ် အအိၣ်ဒၣ်လၢအကစၢ် citizen လီၤ. ဒီးဖဲဖဲန့ၣ်လၢဆူမဲာ်ညါန့ၣ် အဝဲဒၣ် Donald Trump န့ၣ် အဝဲအၢၣ်လီၤဝဲဒၣ်လၢကမၤ ဘၣ်သ့ၣ်တယံာ်လၢၤဘၣ် တုၤလၢအဝဲမ့ၢ်တဲဝဲဒၣ်စ့တစဲးဖိန့ၣ် ပဘၣ်အိၣ်ခိးဝဲဒၣ်တယံာ်လၢၤဘၣ်န့ၣ် အကစးထီၣ် take action လီၤမ့ၢ်နီၤ. ဒီးလၢမဟါကအုဘၣ်ဃးလၢ VOA တၢ်ဂ့ၢ်န့ၣ်ဂ့ၤန့ၣ် ဘၣ်ယနၢ်ဟူတအါနွံဘၣ် ဒီးတနံၤညါန့ၣ် ပနၢ်ဟူဘၣ်လံ အဝဲ action န့ၣ် စးထီၣ်ဝဲဒၣ်အသးလံ. အခါနာ်က့န့ၣ် ပစးထီၣ်နၢ်ဟူဝဲဒၣ်လၢအ promise ဟဲလီၤဝဲဒၣ်လၢတၢ်ကစီၣ်အပူၤလံ အန့ၣ်ဒီးတယံာ်ဘၣ်န့ၣ်က့န့ၣ် အကစးထီၣ် take ဝဲဒၣ် action လီၤ. အမ့ၢ်စးထီၣ် action ဘျီဒ်န့ၣ် မ့ၢ်အတပာ်ဝဲဒၣ်ထဲ Mexico လၢၤဘၣ် တမူတကိးသ့ၣ် အဝဲဒၣ်ပှၤကီၢ်ပယီၤဖိ အမဲရကၤတစဲးကီၢ်ပယီၤဘၣ် အမဲရကၤန့ၣ် ဒ်သိးမကပထံၣ်ဝဲဒၣ် Myanmar တဘ့ၣ်တမ့ၢ်ဧါ မကလၢအ ban ဝဲဒၣ် Myanmar န့ၣ် အဃိသတးန့ၣ်ဒီး စံးဒၣ်န့ၣ် တမူတကိးနီၤ ယတမ့ၢ်လၢယတဲပျံၤတၢ်မး အဝဲ Donald Trump မၤတၢ်သပှၢ်ကတၢၢ်လီၤမ့ၢ်နီၤ ပထံၣ်အဝဲမၤတၢ်လၢအမၤန့ၣ် အမၤဝဲဒၣ်လီၤ. ဒီးပသ့ၣ်ညါဆိ ဒီးမ့ၢ်သ့ၣ်ညါဆိဒီး ခဲကကဲထီၣ်ဘၣ်ဖုးပှၤတနီၤနီၤ အတၢ်ဆိကမိၣ်ဒီးကဲတၢ်ဆါဘၣ်ဖုးဧါ တဘျီတခီၣ်တဲတၢ်ကစီၣ်န့ၣ် တယာ်တဘၣ်လၢၤဘၣ် ယန့ၣ် အဝဲဒၣ် ပတတဲအါဘၣ် ပကတဲအါလၢဘၣ်ဃးဝဲဒၣ်လၢပဝဲဒၣ်ပှၤကညီဖိန့ၣ် စံးဒၣ်န့ၣ်ဒီး မ့ၢ်ဖုခီၣ်ယီ မတၤယီ မတၤယီနီၤ လၢနမ့ၢ်တဖီၣ်ဝဲဒၣ် ဘၣ်ဝဲတၢ်လၢ alien န့ၣ် အကဲဝဲဒၣ်ပှၤ တၢ်လၢ alien န့ၣ် ပှၤမတၤလဲၣ် ပှၤလၢအတအိၣ်ဝဲဒၣ်ဒီး citizen ဘၣ်မ့ၢ်နီၤ ပှၤလၢအတဖီၣ်ဝဲဒၣ် citizen ဘၣ် စံးဒၣ်န့ၣ်ဒီး alien ဟဲဝဲဒၣ်လၢအကီၢ်ပူၤ ဒ်သိးလၢ alien အဝဲဒၣ် alien enemy ဒ်သိးလၢပှၤဟဲအိၣ်လၢ ဟ့ၣ်တၢ်ဒိမ့ၢ်နီၤ ပကတဲလဲၣ် ဟ့ၣ်တၢ်ဒိနဟဲတုၤလၢအမဲရကၤကီၢ်ပူၤမ့ၢ်နီၤ ပှၤတနီၤနီၤဒ်န့ၣ် အဝဲ from Myanmar from Burma, from Myanmar ထံၣ်ဧါ. ဒီးတနီၤနီၤန့ၣ် တမၤ citizen ဒံးဘၣ်, တမၤ citizen ဘၣ်အဖီခိၣ်န့ၣ်ဒီး နတကဲဝဲဒၣ် America citizen ဘၣ်, သနာ်က့နအိၣ်ဝဲဒၣ်ဒီး green card, သနာ်က့နတကဲဝဲဒၣ် America citizen ဘၣ်, ဒီး လၢယါန့ၣ်ဟီဒုဒီး လၢန citizen တအိၣ်ဘၣ်အဖီခိၣ်န့ၣ် အဝဲမ့ၢ်အဲၣ်ဒိးက့ၤဆှၢနၤန့ၣ်ဆှၢသ့, ဒီးလီၤဆီဒၣ်တၢ်ထံကီၢ်လၢအ ban ဝဲဒၣ် မုၢ်ကုအစရီတကျးန့ၣ်မ့ၢ် တမူတကိးသ့ၣ်နီၤ, တရၢန့ၣ်န့ၣ် အဖီခိၣ်န့ၣ်ဒီး အဝဲကမၤတၢ်သ့ၣ်တဖၣ်အံၤဒ်သိးလၢ အဲၣ်ဒိးဆှၢဟးက့ၤဝဲဒၣ်ပှၤလၢအကီၢ်ပူၤန့ၣ် အတမ့ၢ်ဝဲဒၣ်ထဲ အတၢ်န့ၣ်အပတီၢ်န့ၣ် တမ့ၢ်ဝဲဒၣ်ထဲလီၤလၢပှၤ Mexico ဟဲမၤတၢ်တဘၣ် protest မၤတၢ်တမ့ၢ်သ့ၣ်တဖၣ်လၢၤဘၣ် အဝဲအဲၣ်ဒိးက့ၤသူက့ၤဝဲဒၣ် act တခါအံၤလၢ1979န့ၣ် ကမၤဖျိးဝဲဒၣ် ပှၤ alien ပှၤလၢအတမ့ၢ်ဝဲဒၣ်ပှၤအမဲရကၤထံဖိကီၢ်ဘၣ် တမ့ၢ်ပှၤတကလုာ်ဃီဒီးအဘၣ်သ့ၣ်တဖၣ်န့ၣ် ကနီၤဖျိးထီၣ်ဝဲလၢကီၢ်ခဲလၢာ်လီၤ. အကအိၣ်က့ၤဒၣ်ထဲလီၤလၢအမဲရကၤတရၢန့ၣ် အသ့ၣ်ညါလၢၤဘၣ်နီၤ. အဝဲဒုဒီးကွၢ်လၢအ move ဆှၢအီၤကဲန့ၣ် အအဲၣ်ဒိးမၤဝဲကဲန့ၣ် အဃိဒီးအဝဲဟဲက့ၤထုးထီၣ်ဝဲဒၣ်တၢ်သိၣ်တၢ်သီကသူဝဲဒၣ်န့ၣ် ပှၤထီဒါဒီဒူၣ်အဃိသတးလၢအဝဲဒၣ်လၢဘျီၣ်ဒိၣ်အပူၤန့ၣ် ပှၤမ့ၢ်တဆၢထၢၣ်ထီဒါအီၤနီတဂၤဘၣ်, ဒီးပှၤမ့ၢ် follow အီၤ ဒ်သိးလၢအဝဲမၤတၢ်တခါခါကမၤကမၤ, မၤတၢ်တခါကမၤကမၤ, ဘၣ်မနုၤအဃိလဲၣ် ပှၤကဆၢထၢၣ်အီၤမး ပှၤဆၢထၢၣ်ပှၤအိးထီၣ်ပှၤကိာ်ပူၤမး တသ့နီတထံၣ်ဘၣ်, နမ့ၢ်အိးထီၣ်ကိာ်ပူၤဒီး ပှၤနီၤဖျိးနၤလီၤ. အဃိဒီးတၢ်တခါအံၤမ့ၢ်ကဲထီၣ်သးန့ၣ် အကဲထီၣ်စ့ၢ်ကီးဝဲဒၣ်လၢနကထံၣ်ဘၣ်ဝဲဒၣ်လၢအမဲရကၤကီၢ်ပူၤန့ၣ် တမ့ၢ်လၢ deport ယိယိလၢၤဘၣ်မ့ၢ်နီၤ, ပှၤလၢဟဲအိၣ်ယံၤဟဲအိၣ်ထီဂ့ၤဂ့ၤ, ဒီးတၢ်သိၣ်တၢ်သီသ့ၣ်တဖၣ် အနီၢ်ကီၢ်ဒ်သိးယတဲန့ၣ် ယကမၤန့ၢ်ဝဲဒၣ် ယကလဲၤဃုဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဒီး ယအဲၣ်ဒိးဟဲ ရှဲပၠးဝဲဒၣ်ဘၣ်ဃးလၢ အဝဲဒၣ် Illegal Enemy Act 1786 ခါအံၤမ့ၢ်နီၤ, ဘၣ်မနုၤအဃိလၢအကိာ်ပူၤလၢတၢ်ဖီလာ်န့ၣ် detail တၢ်ဂ့ၢ်တၢ်ကျိၤအိၣ်ဒီဒူၣ်လၢအဝဲသ့ၣ်သူဝဲဒၣ်လၢညါဒီးမတၤလဲၣ်, သူဝဲဒၣ်ပိၢ်စၢ်ကဲလဲၣ် မၤဝဲဒၣ်ကဲကဲလဲၣ်, အဃိဒီးခဲကဲန့ၣ် အမ့ၢ်ဟဲက့ၤသူဝဲဒၣ်ဒီးမ့ၢ်မၤဝဲဒၣ်သးလၢညါဒီး တမ့ၢ်တၢ်ဂ့ၤဘၣ် တမူတကိးသ့ၣ်က့ၤဆိကမိၣ်က့ၤလၢ အဝဲဒၣ်ဟီၣ်ခိၣ်တၢ်ဒုးတၢတဘျီမ့ၢ်ဂ့ၤ ခံဘျီမ့ၢ်ဂ့ၤ ပှၤဟီၣ်ခိၣ်ဖိကဒဲဒဲ treat လီၤအသးန့ၣ်လီၤပျံၤဘၣ်, ပှၤယူဖိန့ၣ် ပှၤမၤသံအီၤန့ၣ် လၢဟီၣ်ခိၣ်တၢ်ဒုးခံဘျီဘျီန့ၣ် နဆိကမိၣ်စၢ်ကွၢ်နီၤ, အမ့ၢ်လၢတၢတဘျီန့ၣ် နးဒိၣ်န့ၢ်ခံဘျီဘျီဒံး, အဝဲန့ၣ်န့ၣ် ပကကွၢ်စၢ်ကွၢ်လၢခံတဘျီဒီး ပကတဲထီၣ်သး ဘၣ်ဆၣ်သနာ်က့ ဖဲဖဲအံၤန့ၣ် Trump ဝဲဒၣ်လၢ promise ဝဲဒၣ်လၢသးက deport speed ထီၣ်ဝဲဒၣ်ပှၤဆှၢန့ၣ် ကသူဝဲဒၣ်တၢ်တခါန့ၣ်လီၤ. အဃိန့ၣ် ကပာ်ဝဲဒၣ်ဒီးပှၤတဘျုးဖု ပှၤတဘျုးကလုာ် တမ့ၢ်ဝဲဒၣ်ထဲ Spain န့ၣ် Mexico လၢၤဘၣ်, ဒီးမနုၤအမတၤသ့ၣ်တဖၣ်ဒီးကပိာ်ထွဲထီၣ်ခံန့ၣ်လီၤ. ယကွၢ်ဝဲဒၣ် comment ကဲဖိ ကနၤလီၤ, သ့ၣ်ညါလၢၤဘၣ်, ကနၤသ့ၣ် ကိးယၤ ယအိၣ်လၢ Canada ဒီး ယကီၢ်ခိၣ်အတမ့ၢ်မၤသး Donald Trump မၤကၠီ ဘၣ်ပျံၤဘၣ်ဖုးတၢ်, ကနၣ်မုာ်ဒိၣ်မးလီၤ တၢ်ဘျုးလီၤနီၤ. I always listen your news. World War Three ကစးထီၣ်လီၤဧါ တၢ်အိၣ်သးအံၤ, ဘါယွၤမ့ၢ်ဆူၣ်န့ၢ်ဝံၤလီၤ, ဘၣ်ဘါယွၤမ့ၢ်ဆူၣ် sweet dream, sweet dream ဘၣ်ဘါယွၤလီၤနီၤ မၤလၢအဂၤမၤတဘၣ်ဘၣ်, အမ့ၢ်သးကဲထီၣ်ဒုး လၢ ဟီၣ်ခိၣ်တၢ်ဒုးတၢတဘျီခံတဘျီန့ၣ်, ပှၤပမ့ၢ်တဲဘၣ်ဃးလၢဟီၣ်ခိၣ်တၢ်ဒုးန့ၣ် အလီၤပျံၤရၣ်တမူတကိးသ့ၣ် လၢ တၢ်ဒုးမၤသးဖၢမုၢ်အတနးနး, တၢ်ဒုးဝံၤလံနာ်က့န့ၣ် အနးနး တၢ်သၣ်ဝံၤလီၤဒိ တၢ်ဖှီၣ်တၢ်ယာ် ကလိၤလိၤကဂဲၤဆၢထၢၣ်နီၤ ခဲကဲန့ၣ် ဝဲလၢပစိၤပ generation ခဲအံၤန့ၣ် ပမ့ၢ်တဲလၢပဒိၣ်ထီၣ်သီ ပဒိၣ်ထီၣ်ဆၢကတီၢ်န့ၣ် အကိးညါဒံး တုၤလီၤလၢပသးပှၢ်ပကအိၣ်ဟီၣ်ခိၣ်ပူၤလီၤဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် ဟဲက့ၤစးထီၣ်ကဒါဒီးလၢ မ့ၢ်က့ၤတုၤဝဲဒၣ်လၢတၢ်ဒုးသၢဘျီဘျီ, မ့မ့ၢ်လၢတၢ်ဒုးသၢဘျီဘျီန့ၣ်မ့ၢ် တမူတကိးတဒ်သိးလၢတၢဘျီခံဘျီလၢၤဘၣ်. တၢတဘျီခံဘျီန့ၣ် ပှၤကျီလီၤသးလၢဘီ ပှၤခးလီၤသးလၢဘီလၢနး, ပှၤသံတဂၤတဂၤတဂၤဝံၤဖဲန့ၣ်လီၤ. ဒီးခံဘျီတဘျီနာ်က့န့ၣ် အကိးညါဒံး ခးကၠိလီၤသးခးခးဒုးအိၣ်ဘှံး ဆ့ၣ်နီၤတဲတၢ်ဒုးဒုး ဆ့ၣ်နီၤ ဒုးဒုးလိာ်သးတစိၢ်ဖိအိၣ်ဘှံး ဆ့ၣ်နီၤလၢစီၤနီၢ်ခိၣ်တဲလီၤသးလၢစးထီၣ်ဒုးဒီးအလီၢ်နံၤယ့ ဒီးပှၤဒုးလိာ်သးလၢညါဒူၣ်န့ၣ် သနာ်က့ဒီးတၢ်နာ်ကတၢၢ်ဝဲဒၣ်ဖဲအမဲရကၤလဲၤ bomb ဝဲဒၣ် အဝဲဒၣ် atomic bomb လၢ Hiroshima ခံဖျၢၣ်န့ၣ်လီၤ. လၢလီၢ်ခံလီၤတရူးန့ၣ် အဝဲ အကဲထီၣ်ဝဲဒၣ် တၢ်ကွၢ်လိလၢတရူးအဂီၢ် တရူးန့ၣ် အဲၣ်ဒိးတၢၤလီၤ nuclear ဘျုးဘျီညါလၢအပူၤကွံာ်န့ၣ် သနာ်က့ဒီးအတၢ်တကဲထီၣ်ဘၣ်. လၢပစိၤအံၤမ့ၢ် တမူတကိးသ့ၣ် မ့ၢ်ကဲထီၣ်ဖုးသပှၢ်တၢၢ်န့ၣ် ဒ်သိးယတဲနၤန့ၣ် အဝဲဟီၣ်ခိၣ်ချၢအံၤန့ၣ် ဘၣ်တၢ်ပၢအီၤလၢ nuclear အဖျၢၣ်တကလးဘျဲၣ်န့ၣ် တလိၣ်ဆိကမိၣ်လၢၤဘၣ်. အဃိန့ၣ် ပှၤလၢအထံၣ်တၢ်သ့အဝဲဒၣ်ကတီၤသးထံကီၢ်တနီၤနီၤကတီၤဃာ်န့ၢ်ဝဲဒၣ် အထံဖိကီၢ်ဖိအဟံၣ်လၢတၢ်ပူၤဝဲ အမ့ၢ်တၢ်ချံအတၢ်သၣ်န့ၣ် အအိၣ်ပာ်ဝဲ အဝဲသ့ၣ်န့ၣ်သ့ၣ်ညါဝဲ ခဲကအုန့ၣ် တၢ်ကမၤသးကဲလီၤ. ဘၣ်ဆၣ် ပမၤတဘၣ်ဘၣ် anyway ကကဲထီၣ်သးကကဲထီၣ်သးလီၤမ့ၢ်နီၤ ပမၤတဘၣ်ဘၣ်ဝဲဒၣ်န့ၣ် အိၣ်ဒၣ်လၢပဘၣ် keep share လိာ်သးတၢ်ကစီၣ်တနံၤဂီၢ်တနံၤဂီၢ် မၤသးကဲလဲၣ် လဲၤတုၤဖဲလဲၣ်ဘါယွၤမ့ၢ်ဆူၣ်မ့ၢ်နီၤ အဝဲဒၣ်န့ၣ်န့ၣ် ပအိၣ် ready လီၤလၢ rapture လီၤမ့ၢ်နီၤ rapture မ့ၢ်ဟဲဘျီဒ်န့ၣ် ပက့ၤထီၣ်တကိးပြဲန့ၣ်မုာ်လီၤ. အဝဲပှၤလၢတအိၣ်ကတီၤဒံးဘၣ်သးကျါဒ်ဒီး သ့ၣ်ညါဘၣ်မ့ၢ်နီၤ အိၣ်တ့ၢ်ဝဲဒၣ်ဖဲဟီၣ်ခိၣ်လိၤန့ၣ် ဘ့ၣ်ဘ့ၣ်ဒီးတူၢ်ဝဲဒၣ်ဝဲ မၤပ့ၢ်လၢၤဘၣ်. ဝဲ စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ သမူသကိးသ့ၣ်နီၤ ပကထံၣ်ဘၣ်တၢ်လၢအသီသီ တၢ်လၢအလီၤတိၢ်လီၤဆီ ကအိၣ်ဒီးအမုာ်အိၣ်တမုာ်အိၣ်ကဟဲဝဲဒၣ်ဒီဒူၣ်ဒံး ဘၣ်မနုၤအဃိလဲၣ် Trump ထီၣ်ဝဲဒၣ်ထဲသၢလါ အိၣ်ဒံးလီၤနီၤ တၢ်တဘၢဘၢအံၤတခီအံၤဘျီဒုန့ၣ် အဝဲ လွံၢ်နံၣ်တီၢ်ပူၤန့ၣ် ကမၤထီၣ်ဒီးဝဲ executive အမျိုးပှဲၤကယၤလဲၣ်န့ၣ်ဒီး မ့ၢ်ပဟးအိၣ်တၢ်လီၢ်ကဘၣ်လၢလၢက့ဧါ သနာ်က့ အဝဲဒၣ် ပကတဲလဲၣ် ယထံၣ်ဝဲဒၣ်လၢ နမ့ၢ်တ follow ဝဲဒၣ်တၢ်ကစီၣ် ပှၤလၢအမ့ၢ်တ follow ဝဲတၢ်ကစီၣ်သ့ၣ်တဖၣ်အံၤန့ၣ် အဝဲ ပကတဲလဲၣ် အဝဲ တၢ်သူၣ်ပျံၤသးဖုးဒိၣ် အတၢ်မုာ်ဘၣ်ဖၢ အတၢ်မုာ်ဘၣ်ဘၣ်ဖၢလီၤ. သနာ်က့ဒီးနမ့ၢ် follow ဒီးနမ့ၢ်က့ၤထိၣ်ထံကၠီၤထံနီၤဖးက့ၤအီၤန့ၣ် consequence အအိၣ်မ့ၢ်နီၤ တမ့ၢ်လၢပတဲဝဲဒၣ်လၢ အကဲန့ၣ်ကဲန့ၣ်လီၤပျံၤလီၤအိၣ်တသ့တမ့ၢ်ဘၣ် consequence န့ၣ် ကအိၣ်ဘၣ်ဆၣ်သနာ်က့န့ၣ် ပအိၣ်ဒၣ်အံၤန့ၣ် လၢမုၢ်နံၤခံ အစိၤဆၢကတီၢ်လၢတၢ်လၢကဘၣ်မၤသးန့ၣ် ကဘၣ်မၤသးလီၤ. နဟးဆှဲးတပူၤဘၣ်မ့ၢ်နီၤ ကမၤဒၣ်ဝဲအိၣ်ခိးကနၣ်တဘီ okay ထံၣ်လိာ်သးနီၤ တၢ်ဘျုး.